အဲၣ်ပှၤဒိၣ်မး, နမ့ၢ်ကစၢ်လၢအအံးကွၢ်ပှၤလီၤလိၢ်လီၤလး, ဒီးနမ့ၢ်ကစၢ်လၢအလုၢ်အီၣ်လုၢ်အီပှၤ, ဒီးနမ့ၢ်ကစၢ်လၢအသးတတူာ်လၢပကတုၤဆူတၢ်ဟးဂူာ်ဟးဂီၤနီတဘျီဘၣ်. ထီဘိတဘိယူၢ်ဃီ နပၢၤဃာ်ပှၤ, ဒီးနပာ်ပှၤလၢနဒံးဆ့လၤ, နအိၣ်ဒီးတၢ်တိာ်လၢပှၤကိးဂၤဒဲးအဂီၢ်, အဃိဒီးတၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤဧၢ, ပစံးဘျုးနၤ လၢနပှ့ၤက့ၤပှၤ လၢနသွံၣ်စီဆှံ, ဘၣ်ယွၤလီၤလၢပဝဲသ့ၣ်တဖၣ်အဂီၢ်, ဒီးနဟ့ၣ်ပှၤလၢတၢ်မူအထူအယိာ် လၢပကန့ၢ်သါဘၣ်အီၤအဂီၢ်အဃိဒီး တၢ်ဘျုးလီၤ. ဆၢကတီၢ်နၣ်ရံၣ်ခဲအံၤဒီး ပဟ့ၣ်လီၤအးလီၤပသးပနီၢ်ခိခဲလၢာ်ဆူကစၢ်အစုပူၤလီၤ. ပအၢၣ်လီၤသကိးလၢပတမ့ၢ်ပတၢ်ဒၣ်ပဝဲဘၣ်, ပမ့ၢ်ကစၢ်အတၢ်လီၤ. အဃိဒီးတဟါညါအံၤ ပတၢ်အိၣ်သကိးလၢကစၢ်အဂၢၢ်ပူၤအံၤဒီးကမ့ၢ် တၢ်လၢအဘၣ်ကစၢ်အသးနီၢ်နီၢ်မၤစၢၤပှၤတက့ၢ်. ပတၢ်ဂံၢ်စၢ်ဘါစၢ် ပတၢ်တလၢတပှဲၤသ့ၣ်တဖၣ် ကစၢ်ကတြူာ်ကညိကွံာ်န့ၢ်ပှၤ, ဒီးကစၢ်ကမၤပှဲၤက့ၤပှၤ လၢကစၢ်အတၢ်လၢတၢ်ပှဲၤ, ပျဲကစၢ်သးမုၢ်စီဆှံမၤတၢ်လၢပှဲၤကိးဒံနီၢ်ဂၤဒဲးအပူၤန့ၣ်တက့ၢ်. တဟါညါအံၤ တၢ်ဟ့ၣ်ခီဟ့ၣ်နီၤ တၢ်အုၣ်သး တၢ်လၢကသီၣ်ထီၣ် လၢပကနၢ်ဟူအီၤ တထံၣ်လၢ်လၢ်တဘီလၢ်လၢ်အံၤ ကကဲထီၣ်သးတၢ်ဂံၢ်တၢ်ဘါ, ကကဲထီၣ်တၢ်အိၣ်မူအခီၣ်တဃၣ် လၢပကမူထွဲမၤထွဲဒီးကဲထီၣ်ခ့ခါသူၣ်ဘီၣ်သးစၢ် လၢအဘၣ်ဆိၣ်ဂ့ၤဆိၣ်ဝါ. ကစၢ်ဧၢ, ပဟ့ၣ်လီၤအးလီၤစ့ၢ်ကီး ကစၢ်အကလုၢ်ကထါ တၢ်မ့ၢ်တၢ်တီ တၢ်ဟ့ၣ်ဂံၢ်ဘါသ့ၣ်တဖၣ် လၢကသီၣ်ထီၣ်ဆူကစၢ်အစုပူၤလီၤ. ဒ်န့ၣ်အသိး စဲးဖီကဟၣ်တၢ်အပီးအလီသ့ၣ်တဖၣ် ဃုာ်ဒီး connection မ့ၣ်အူ ဒီးကယဲၢ်မ့ၢ်တၢ်အပီးအလီတမံၤလၢ်လၢ်လၢကဘၣ်တၢ်သူဆိးကါအီၤအံၤ, ပဟ့ၣ်လီၤအးလီၤဆူကစၢ်အစုပူၤ, ကစၢ်ကဆိးကါသုလၢ်လၢကစၢ်အလၤကပီၤအဂီၢ်စ့ၢ်ကီးန့ၣ်တက့ၢ်. ပအိၣ်စ့ၢ်ကီးဒီးတၢ်ဆၢကတီၢ် လၢပကစံးထီၣ်ပတြၢၤမၤလၤကပီၤကစၢ်ယွၤအဃိဒီး, ကစၢ်ဧၢ, နကသးကညီၤ ဒီးဒိကနၣ်ဘၣ်ဒံး တၢ်စံးထီၣ်ပတြၢၤလၢကသီၣ်သ့ၣ်တဖၣ်ခဲလၢာ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, တၢ်ဘျုးဒိၣ်မးန့ၣ်လီၤ. သးကညီၤအိၣ်ဒီးပှၤလၢတၢ်ဘူၣ်ထီၣ်ဘါထီၣ်ကစၢ် ဒီတကတီၢ်ညါ, ဒီးတၢ်ဘူၣ်ထီၣ်ဘါထီၣ်ကစၢ်ယွၤအံၤ ကမ့ၢ်ဒၣ်ဝဲလၢကစၢ်အလၤကပီၤအဂီၢ်, ပၢပၢၢ်က့ၤပသးပနီၢ်ခိခဲလၢာ်, ပဃ့ပကွဲမုာ်ကစၢ်, ပဒိးသန့ၤခီဖျိထဲဒၣ်လၢခရံာ်မံၤအဃိလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တဟါညါအံၤ ပကသးဝံၣ်စံးထီၣ်ပတြၢၤသကိးပကစၢ်ယွၤလီၤ. တနံၤညါအံၤ ပကဆိကမိၣ်သကိးလီၤတံၢ်လီၤဆဲး, ပတဆိကမိၣ်လၢတနံၤညါကစၢ်ယွၤဟ့ၣ်ပှၤလၢတၢ်လၢအဖျါလၢခိ လၢပထံၣ်ဘၣ်အီၤလၢပမဲာ်သ့ၣ်တဖၣ်ဘၣ်. တဟါညါအံၤ ပကဆိကမိၣ်သကိး တၢ်လၢကစၢ်ယွၤဟ့ၣ်ပှၤလၢသူၣ်လၢသး မ့ၢ်တၢ်မနုၤသ့ၣ်တဖၣ်လဲၣ်. ဒ်သိးဒီး တနံၤညါအံၤ ပကပူၤဖျဲးဒီးတၢ်အၢတၢ်သီ, ပကပူၤဖျဲးဒီးတၢ်စံၣ်ညီၣ်အဂီၢ်န့ၣ်, ဖိခွါလၢအမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ် အဝဲဟဲ ဒီးပှ့ၤက့ၤပှၤလၢအသွံၣ်စီဆှံလီၤ. ဒီးထီဘိတဘိယူၢ်ဃီ ကစၢ်အကလုၢ်ကထါတၢ်မ့ၢ်တၢ်တီလၢအဒုးသ့ၣ်နီၣ်ထီၣ်က့ၤပှၤန့ၣ် ကယဲၢ်မ့ၢ်သုတၢ်ဘၣ်ယိၣ်ဘၣ်ဘီ လၢအိၣ်ဒီးပဝဲနၤယၤခဲလၢာ်န့ၣ် ပာ်ထီၣ်လၢအဝဲဒၣ်အလိၤ, မ့ၢ်အဂ့ၢ်ဒ်လဲၣ်, မ့ၢ်ကစၢ်လၢအမၤနၢၤတၢ်သံဒီး မ့မ့ၢ်လၢပတၢ်ကီတၢ်ခဲ မ့မ့ၢ်လၢပတၢ်ဝံတၢ်ယိာ်လၢအိၣ်ဒီးပှၤဒုး တနံၤညါအံၤ ကစၢ်ယွၤမၤစၢၤပှၤတသ့တအိၣ်ဘၣ်. ပတၢ်ကီတၢ်ခဲသ့ၣ်တဖၣ်လၢကစၢ်အမဲာ်ညါတမ့ၢ်တၢ်နီတမံၤဘၣ်. အဃိဒီး တဟါညါအံၤ ပဝဲကိးဂၤဒဲး လၢသးတဖျၢၣ်ဃီ တၢ်အဆိကတၢၢ်န့ၣ် ပကမၤဖှံထီၣ်ပသး ခီဖျိလၢပကပာ်ထီၣ်သကိးပတၢ်ဝံတၢ်ယိာ်သ့ၣ်တဖၣ် ဆူပကစၢ်အလိၤ, ဒီးတၢ်သးဝံၣ်အဆိကတၢၢ်တယုၢ်လၢပကသးဝံၣ်အီၤန့ၣ် ခိၣ်တီမ့ၢ်ဝဲဒၣ် ပာ်ထီၣ်နဲ, ပာ်ထီၣ်နဲ. တနံၤညါပကမၤဖှံထီၣ်ပသးလၢအဆိကတၢၢ်, ဒီးပပုၢ်ဒ့မုၣ်သ့ၣ်တဖၣ် ဒီးပဝဲပကတီခိၣ်ရိၣ်မဲသကိးလၢတၢ်သးဝံၣ်လၢတၢ်ဟ့ၣ်ဂံၢ်ဘါလိာ်သကိးပသးအဂီၢ်န့ၣ်လီၤ. ပကဂဲၤဆၢထၢၣ်, ပဝဲလၢဂဲၤဆၢထၢၣ်န့ၢ်ကဲသ့ၣ်တဖၣ် ပဃ့ဝံသးစူၤဘၣ်လၢပကဂဲၤဆၢထၢၣ် စံးထီၣ်ပတြၢၤသကိးပကစၢ်ယွၤ, သးဝံၣ်တၢ်သးဝံၣ်လၢအမ့ၢ်ဝဲဒၣ် ပာ်ထီၣ်နဲန့ၣ်လီၤ. စၢ်လၢဃုထံမၤဘှံးနၤ, မ့ၢ်နလီၤဘှါလၢနတၢ်သးလီ ခရံာ်ကစၢ်အိၣ်ခိးနၤလၢကမၤဘျါ နတၢ်ဆူးတၢ်ဆါတၢ်ကိၢ်ဂီၤခဲလၢာ်, ပကပာ်ထီၣ်သကိးခဲလၢာ်, ပာ်ထီၣ်န့ၣ်, ပာ်ထီၣ်န့ၣ် လၢယ့ၣ်ၡူးပာ်ထီၣ်န့ၣ်, အဝဲကမၤမုာ်က့ၤနသးဘၣ်ဖီ ပာ်ထီၣ်န့ၣ်, ပာ်ထီၣ်န့ၣ် လၢယ့ၣ်ၡူးပာ်ထီၣ်န့ၣ်, အဝဲကဟ့ၣ်က့ၤနၤလၢတၢ်သးမုာ် တၢ်သးဝံၣ် ခံယုၢ်တယုၢ် ပကသးဝံၣ်စံးထီၣ်ပတြၢၤပကစၢ်ယွၤ လၢတၢ်သးဝံၣ်လၢပသးဝံၣ်အီၤမုာ်ဒီးပသးဝံၣ်အီၤပျီၤ အယူၢ်အဖျၢၣ်သ့ၣ်တဖၣ် ဟ့ၣ်ဂံၢ်ဟ့ၣ်ဘါပှၤ တနံၤညါအံၤ ပလိးက့ၤကစၢ်ယွၤအဘျုး လၢတၢ်မနုၤမးမ့ၢ်တသ့တန့ၢ်ဘၣ်ဆၣ်သနာ်က့ဒီး ထဲဒၣ်လၢတၢ်စံးဘျုးက့ၤကစၢ်ယွၤ လၢကိးမုၢ်နံၤဒဲးပတၢ်အိၣ်မူန့ၣ် မ်ပကမ့ၢ်ပှၤသ့ၣ်တဖၣ်လၢလိးက့ၤကစၢ်ယွၤအဘျုး လၢတနံၤဘၣ်တနံၤပတၢ်အိၣ်မူတၢ်လဲၤခီဖျိအပူၤတက့ၢ်. တၢ်သးဝံၣ်အခိၣ်တီမ့ၢ်ဝဲဒၣ် ယွၤအဘျုးလီၤ. ပကသးဝံၣ်လၢသးတဖျၢၣ်ဃီ, ပကဆိကမိၣ်သကိးအဖျၢၣ်သ့ၣ်တဖၣ်, ဒီးပကဟံးန့ၢ်သကိးတၢ်ဂံၢ်တၢ်ဘါလၢတၢ်စံးထီၣ်ပတြၢၤကစၢ်ယွၤအပူၤန့ၣ်တက့ၢ်. မ့တမ့ၢ်လၢယွၤအဘျုး ပအိၣ်မူပဝဲတသ့, ပတၢ်သးထီၣ်သးလီၤကိးထံၣ်ဒဲး မ့ၢ်ဟဲလၢယွၤ ဝ့ၢ်ပစံးဘျုးယွၤ ကိးဆၢကိးကတီၢ် သးပ့ၤနီၣ်ကွံာ်ပတၢ်ကီခဲ ခိးခါမဲာ်ညါတဘျီ, ခိးနခံတထါပဂီၢ်, တထံၣ်သ့ၣ်ညါဆိနီတဂၤ, ထဲယွၤဆှၢပှၤ ယွၤတၢ်ဆိၣ်ဂ့ၤ, အိၣ်လၢပဖီခိၣ်, ဝံၤလၢပဂံၢ်ထီၣ် စံးဘျုးက့ၤယွၤ, စံးဘျုးယွၤကိးဆၢကိးကတီၢ်, ကိးနံၤကိးမုၢ်နၤ, မ့ၢ်ဘၣ်မုာ်မ့ၢ်ဝ့ၤ, မ့ၢ်ဘၣ်ဖှီၣ်မ့ၢ်ဝ့ၤ, ဟးထီၣ်လၢတၢ်စံးဘျုး, ကိးနံၤတၢ်အိၣ်မူ, လိၣ်က့ၤယွၤအဘျုး, ခီဖျိလၢတၢ်အိၣ်မူစံးဘျုးယွၤ, စံးဘျုးယွၤကိးဆၢကိးကတီၢ်, ကိးမုၢ်နံၤကိးမုၢ်နၤ, မ့ၢ်ဘၣ်မုာ်မ့ၢ်ဝ့ၤ, မ့ၢ်ဘၣ်ဖှီၣ်မ့ၢ်ဝ့ၤ, ဟးထီၣ်လၢတၢ်စံးဘျုး, ကိးမုၢ်နံၤတၢ်အိၣ်မူ, လိၣ်က့ၤယွၤအဘျုး, ခီဖျိလၢတၢ်အိၣ်မူစံးဘျုးယွၤ, လိၣ်က့ၤယွၤအဘျုး, လိၣ်က့ၤယွၤအဘျုး, ခီဖျိလၢတၢ်အိၣ်မူစံးဘျုးယွၤ. ကစၢ်သးဘိယွၤဧၢ, လၢသးနီတဖျၢၣ်ညါန့ၣ် ပစံးဘျုးနၤလီၤ. ပှၤဒ်သိးနၤတအိၣ်ဘၣ်. နမ့ၢ်ကစၢ်ထဲတဂၤ, ဒီးနမ့ၢ်ကစၢ်ခဲလၢာ်အကစၢ်, စီၤပၤခဲလၢာ်အစီၤပၤ, ပမ့ၢ်ကစၢ်အဖိ, ဒီးပဘါထီၣ်ဘၣ်ပကစၢ်ယွၤလၢအမ့ၢ်ကစၢ်လၢအမူဝဲ, ပၢ်ယွၤတၢ်ဘျုးဒိၣ်မးလီၤ. ထဲတၢ်အခွဲးဖိတခါအံၤန့ၣ် မ့ၢ်တၢ်လၢတၢ်ပှဲၤလၢပဂီၢ်လံ. အဃိဒီးကစၢ်ဧၢ, လၢသးနီတဖျၢၣ်ညါ ပစံးဘျုးက့ၤနၤလီၤ. တကတီၢ်နၣ်ရံၣ်ခဲအံၤ, ပအိၣ်ဒီးကစၢ်ဖိမၣ်ဖိခွါသ့ၣ်တဖၣ် လၢစံးထီၣ်ပတြၢၤမၤလၤကပီၤကစၢ်ယွၤလီၤ. တၢ်အိၣ်မူလၢပကဘၣ်လဲၤခီဖျိဆူညါအပူၤစ့ၢ်ကီး, ဒ်ပစံးထီၣ်ပတြၢၤတ့ၢ်လံကစၢ်အသိး, ပကစံးထီၣ်ပတြၢၤသကိးပကစၢ် ကိးဆၢကိးကတီၢ်ဒဲး ထီဘိတဘိယူၢ်ဃီလၢတၢ်အိၣ်မူပူၤဒီး, ပကမ့ၢ်စ့ၢ်ကီးကစၢ်အဖိတံၢ်နီၢ်သ့ၣ်တဖၣ်လၢအိၣ်မူ လၢတၢ်ဘၣ်ကစၢ်အသး, ဒီးပကဒုးသးခုဘၣ်ပကစၢ်လၢကိးမုၢ်နံၤဒဲး ပတၢ်အိၣ်မူအပူၤအဂီၢ်န့ၣ်, မ့မ့ၢ်ထဲဒၣ်လၢပဂံၢ်ပဘါပမၤတသ့တန့ၢ်ဘၣ်. အဃိဒီးယွၤပကစၢ်ဧၢ, ပဟ့ၣ်လီၤအးလီၤတၢ်ခဲလၢာ်ဆူကစၢ်အစုပူၤ, လၢကစၢ်ကအိၣ်ဒီးပှၤ, ကစၢ်ကလဲၤတၢ်ဒီးပှၤ, ဒီးကစၢ်ကဒုးနၢ်ပၢၢ်ပှၤ, ဒီးကစၢ်ကဟ့ၣ်ပှၤတၢ်ကူၣ်သ့တၢ်သ့ၣ်ညါလၢခီဖျိလၢကစၢ်အဂီၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤဆိၣ်ဝါက့ၤ ကစၢ်ဖိမၣ်ဖိခွါကိးဂၤဒဲး လၢတဟါညါအံၤ ဆှၢပှၤလၢတၢ်ဒ့မ့ၢ်ဂ့ၤ, ဝၤထွဲန့ၢ်ပှၤစဲးဖီကဟၣ်မ့ၢ်ဂ့ၤ, တီခိၣ်ရိၣ်မဲတၢ်မ့ၢ်ဂ့ၤ, စံးထီၣ်ပတြၢၤကစၢ်ယွၤမ့ၢ်ဂ့ၤ, ပှၤလၢအနၢ်ဟူတၢ်စံးထီၣ်ပတြၢၤအသီၣ်သ့ၣ်တဖၣ်မ့ၢ်ဂ့ၤ, ဒီးပှၤလၢအသူၣ်ဂ့ၤသးဆၢမၤသကိးတၢ်ကိးဂၤဒဲး, ယွၤတၢ်ဆိၣ်ဂ့ၤအလၢပှဲၤထူးတီၤ ကလီၤဘၣ်က့ၤလၢအဝဲသ့ၣ်အလိၤအဂီၢ် မ့ၢ်ပတၢ်ဆိၣ်ဂ့ၤဆိၣ်ဝါဘါထုကဖၣ် ကွၢ်ကပၤ တၢ်ဂံၢ်စၢ်ဘါစၢ်တၢ်လၢပှဲၤတူၢ်လိာ် တၢ်စံးဘျုးက့ၤကစၢ် ပၢပၢၢ်က့ၤပှၤဒ်တၢ်ဘၣ်ကစၢ်အသး ထဲလၢခရံာ်အမံၤအဃိပဃ့, ဒီးပစံးဘျုးက့ၤနၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးလီၤ. ကစၢ်ကဆိၣ်ဂ့ၤက့ၤ ဖိမုၣ်ဖိခွါ ပှၤဂီၢ်မုၢ်ကိးဒံနီၢ်ဂၤဒဲး ထူးထူးတီၤတီၤန့ၣ်တက့ၢ်. ထါညါအံၤ ပကျဲးစၢးကြၢးခိၣ်နီၢ်ကစၢ်ဒၣ်ဝဲ အိၣ်ဒီးတၢ်လဲၤတၢ်က့ၤ သ့ၣ်ညါဘၣ်လၢအဖံ ကဘၣ်လဲၤကွဲးအမဲာ်ချံဧါအဃိဒီး လဲၤဆှၢဝဲဒၣ် အဃိဒီး ပကမၤသကိးတၢ် တနံၤညါအံၤ ပအိၣ်ဒီး ပဝဲၢ်သရၣ် လၢခ့ၣ်ခီဟ့ၣ်နီၤ ဟ့ၣ်ဂံၢ်ဟ့ၣ်ဘါပှၤသူၣ်ဘီၣ်သးစၢ်သ့ၣ်တဖၣ် ဒီးတဘျီဃီဝဲဒၣ်ကအုၣ်အသး လၢတၢ်အိၣ်မူတၢ်လဲၤခီဖျိသ့ၣ်တဖၣ် အဃိဒီး မ့ၢ်တၢ်ဆိၣ်ဂ့ၤလၢပှၤသူၣ်ဘီၣ်သးစၢ်သ့ၣ်တဖၣ်အဂီၢ် ဒီးပှၤယွၤအပှၤဂီၢ်မုၢ်သ့ၣ်တဖၣ်အဂီၢ်လီၤ. အဃိဒီး အဆိကတၢၢ်ဒုန့ၣ် တချုးလၢပနၢ်ဟူဒံးဘၣ် တၢ်ဟ့ၣ်ဂံၢ်ဟ့ၣ်ဘါသ့ၣ်တဖၣ်ဒီး ပကရူးဆိပမီထိၣ် လၢအမ့ၢ်ဝဲဒၣ်လံာ်ယိၤဟၣ် အဆၢဒိၣ် 8 အဆၢဖိ 32 န့ၣ်လီၤ. လံာ်ယိၤဟၣ်အဆၢဒိၣ် 8 အဆၢဖိ 32, ဒီးသုကသ့ၣ်ညါတၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီန့ၣ် ကမၤထူၣ်ဖျဲးသုလီၤ. ပအိၣ်ဒီးယွၤအကလုၢ်ကထါတၢ်မ့ၢ်တၢ်တီ လၢပသရၣ်ဃုထၢတ့ၢ်ဝဲ, ဒီးယနာ်လၢပှၤသူၣ်ဘီၣ်သးစၢ်ဒီးပှၤကိးဂၤဒဲး ပရူးဘၣ်လီၤ. မ့ၢ်ဝဲဒၣ် လံာ်တၢ်ကတိၤဒိ ဆၢဒိၣ် 3 ဆၢဖိ 5 ဒီး 6 န့ၣ်လီၤ. လံာ်တၢ်ကတိၤဒိ ဆၢဒိၣ် 3 ဆၢဖိ 5 ဒီး 6, ပကရူးသကိးလၢတၢ်သးတဖျၢၣ်ဃီန့ၣ်တက့ၢ်. သန့ၤနသးလၢယွၤလၢနသးဒီဖျၢၣ်ညါတက့ၢ်. ဒီးသုတသန့ၤနသးလၢနတၢ်ကူၣ်တၢ်ဆးဒၣ်နဲတဂ့ၤ. သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်, ဒီးအဝဲဒၣ်ကမၤလိၤနကျဲလီၤ. လၢတၢ်သဂၢၢ် တဟါညါအံၤ ယွၤအကလုၢ်ကထါ တၢ်ဟ့ၣ်ဂံၢ်ဟ့ၣ်ဘါလၢကသီၣ်ထီၣ်အဂီၢ်န့ၣ် ပှၤကိးဒံနီၢ်ဂၤဒဲး ပကသးဝံၣ်သကိး ထါသးဝံၣ်အသီ နီၣ်ဂံၢ် 151 လီၤ. ထါသးဝံၣ်အသီ နီၣ်ဂံၢ် 151, ခိၣ်တီမ့ၢ်ဝဲဒၣ် ယဘၣ်ပလီၢ်ယသး, ယဘၣ်ပလီၢ်ယသး အိၣ်ဝဲဒၣ်လွံၢ်ဆၢ, ပကသးဝံၣ်သကိးကိးဆၢဒဲးန့ၣ်တက့ၢ်. ယဘၣ်တိၢ်တၢ်မၤလိာ်, ယဘၣ်ပတြၢၤကစၢ်ယွၤ, ဒ်သိးကထီၣ်ဘၣ်လၢမူခိၣ်, ယဘၣ်ကတီၤယသး တၢ်လၢယတံၤသကိး, ယကဂုာ်မၤဝံၤအီၤ, ဒီးဒ်ကစၢ်ယွၤမၤလိာ်အသိး, ဘၣ်မၤသပှၢ်တၢၢ်လီၤ. ထီဘိဘၣ်ကီယသး, ဒ်အိၣ်လၢယွၤဂီၢ်ထံး, ဒ်သိးကပူၤတၢ်စံၣ်ညီၣ်ဃာ်, သးအၢယဘၣ်ညိကွံာ် ဘါထုကဖၣ်ယဲလီၤ, ဒီးလုၢ်ယွၤသးထီဘိ, ယမ့ၢ်ကွၢ်လၢယလီၢ်ခံဒီး, တကြၢးထီၣ်ဘၣ်မူခိၣ်. တဟါညါအံၤန့ၣ် ဒ်မ့ၢ်ကပတဲတ့ၢ်လံအသိးလီၤ. ပှၤလၢက့ၤခီဟ့ၣ်နီၤအိၣ်သကိးပှၤလၢကစၢ်အကလုၢ်ကထါ မ့ၢ်ဝဲဒၣ်ပဝဲၢ်သရၣ်စၢ်စ့ဝါန့ၣ်လီၤ. ပဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤလၢပသရၣ်စုပူၤ လၢကဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါအဂီၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. အဆိစံးဘျုးလၢကစၢ်ယွၤအဘျုးဒိၣ်မးလီၤ. ယမ့ၢ်တကြၢးလၢ ယကဆၢထၢၣ်လၢတၢ်လီၢ်ဖဲန့ၣ်ဘၣ်, ဘၣ်ဆၣ်ဒီး တကြၢး ဘၣ်ဆၣ်ဒီးကစၢ်ယွၤဆှၢဒီး ယကတူၢ်ဘၣ်လၢတၢ်လီၢ်တခါအံၤလီၤ. တချုးလဲၤလၢတၢ်ဟ့ၣ်ဂံၢ်ဘါဒီးတၢ်အိၣ်သးန့ၣ် ယလီၤသးဝံၣ်တၢ် တၤသဝံးဖိတယုၢ်, တယုၢ်ဆိုတော့ တၤသဝံးန့ၣ် ကဲတၢ်ဒ်လဲၣ်ဆိုတော့ ပဝဲသ့ၣ်ကစၢၢ်ဒိၣ် တၢ်အိၣ်ဖှိၣ်အဒ့န့ၣ် လၢယဲၢ်ဆၢအိၣ်ဘၣ်နီၤ ပဝဲသ့ၣ်ဘၣ်လဲၤ တလါတဘျီ သရၣ်ဒိၣ်လဲၤအီၣ်ဘူၣ်ဒီး ယလဲၤပိာ်, ဒီးဖဲန့ၣ်အခါန့ၣ် သရၣ်ဒိၣ်အိးထီၣ်တၤသဝံး, တၤသဝံးဒီး တၤသဝံးတယုၢ်န့ၣ် ယနာ် ကနၣ်ဒီး ယန့ၢ်သါတၢ်ဂံၢ်တၢ်ဘါ, ဖဲန့ၣ်အခါန့ၣ် တၤသဝံးန့ၣ် အခိၣ်တီန့ၣ်ယတထံၣ်ဘၣ်ဘၣ်. လၢခံမး ယကွၢ်က့ၤဒီး အဝဲခိၣ်တီလၢမ့ၢ်လၢသးတၢ်ဂံၢ်တၢ်ဘါလီၤ. အဲကီး ယကွၢ်ဒီး မတၤဒ်သးဝံၣ်တၢ်လၢဆိုတော့ 4G, 4G ဆိုတော့ ခါအံၤန့ၣ် ကစၢ်ယွၤအဘျုးဘၣ် ကစၢ်ယွၤမၤတၢ်လိၣ် လီၤလိၤလီၤလးလီၤ. ခါအံၤသရၣ်ဒိၣ် သရၣ်ဒိၣ်ဒ်သးဝံၣ်အတၢ်လီၤ. အဲကီး ယထံၣ်ဘၣ်လၢ သရၣ်ဒိၣ်အစိကၠီၤ အဲကီး အဝဲန့ၣ်တၤသဝံးတယုၢ်န့ၣ် ဒီး သ့ၣ်ဟ့ၣ်ပှၤတၢ်ဂံၢ်တၢ်ဘါဘၣ်နီၤ. တၤသဝံးအခီပညီန့ၣ် မ့ၢ်လၢ အခီပညီတစဲးန့ၣ် ယကတဲပျးနၤ ပဝဲသ့ၣ်ဟီၣ်ခိၣ်ဖိအသိးန့ၣ် ပဝဲသ့ၣ်ဘၣ်လဲၤခီဖျိ ဘၣ်လဲၤခီဖျိ လၢတစိၤဖိလီၤ. မ့ၢ်ဆိကမိၣ်န့ၣ် ထံထံဆးဆးန့ၣ် ပဝဲသ့ၣ်တၢ်အိၣ်မူန့ၣ် 121 ပျဲၢ်ဘၣ်, တစိၤဖိလီၤ. ဘၣ်ဆၣ်ဒီး လၢတစိၤဖိအပူၤန့ၣ် တဘျီဘျီန့ၣ် ပဝဲသ့ၣ်ဘၣ်ထံၣ်လၢ တၢ်ဖီၣ်, တဘျီဘျီန့ၣ် ပဝဲသ့ၣ်နံၤဘၣ်, တဘျီဘျီန့ၣ်တၢ်မုာ်, တဘျီန့ၣ် ပဝဲသ့ၣ်သးစံးဘၣ်နီၤ, သးစံးဒီးတဘျီဘျီန့ၣ် ပဝဲသ့ၣ်သးသမူန့ၣ် မၤအသးဒ်လဲၣ်, ဒ်န့ၣ် ပဝဲသ့ၣ်ဆိကမိၣ်တၢ်သ့, ပဝဲသ့ၣ်မ့ၢ်န့ၢ်ဒိၣ်စ့အါအါဒီး သးသမူမ့ၢ်ဂ့ၤဒီး ပျော်ပျော်ရွှင်ရွှင် ဆိုရင် အဂ့ၤလီၤ. တဘျီဘျီခီ မၤတၢ်သ့ဘၣ်နီၤ. အဝဲန့ၣ်န့ၣ် လၢတၤသဝံးအပူၤန့ၣ် ကစၢ်ယွၤန့ၣ် မၤကွၢ်ပဝဲသ့ၣ်တၢ်နာ်လီၤ. မၤကွၢ်တၢ်နာ်, အဆိုရင် အပဝဲသ့ၣ်န့ၣ် ပာ်နာ်လၢကစၢ်ယွၤလီၤ. ကစၢ်ယွၤတသ့တၢ်န့ၣ်အိၣ်တမံၤဘၣ်. တသ့န့ၣ်တအိၣ်နီတမံၤဘၣ်ဘၣ်နီၤ. ကစၢ်ယွၤတသ့ၣ်ညါန့ၣ်လၢတအိၣ်နီတမံၤဘၣ်. အရ့ဒိၣ်န့ၣ် ပဝဲသ့ၣ်ဘၣ်စူၢ်က့ၤနာ်က့ၤယွၤဒီး ပဘၣ်ဃ့လၢတၢ်ထုကဖၣ်လီၤ. ယွၤဒီးပှၤကညီအပၢၢ်ဆၢခါဒီး ယွၤန့ၣ်အစိကမီၤအိၣ် ပဝဲသ့ၣ်ပှၤကညီခါအိၣ်လၢဟီၣ်ခိၣ်ချၢ ကစၢ်ယွၤန့ၣ် သ့ပှၤဒီးအဝဲအစိကမီၤအီၤဒီး အရ့ဒိၣ်န့ၣ် ပဝဲသ့ၣ်ဘၣ်စဲးသွဲၣ်လီၤအသးလၢတၢ်ထုကဖၣ်လီၤ. ပဝဲသ့ၣ်ဘၣ်ဃ့တၢ်လၢတၢ်ထုကဖၣ်လီၤ. တၢ်ဘျုးလီၤ. ဘၣ်ဆၣ်သးဟးဂီၤန့ၣ် တၢ်တဂ့ၤ, သ့ၣ်ညါလၢ ယွၤမ့ၢ်တၢ်ဒိၣ်ကစၢ်, တဘျီဘျီကမၤကွၢ်နတၢ်မၤ, ထီဘိသးဆူနသး, ဒီးမုၢ်လၢ်တၢ်လၢယွၤအိၣ်ဆိးက့နတၢ်နာ်, တၢ်လၢသုသ့ဒီးယွၤ တအိၣ်ဝဲနီတမံၤ, တၢ်လၢယွၤသုသ့ၣ်ညါ တအိၣ်ဝဲနီတခါ, ပယဲၢ်တၢ်ကီတၢ်ခဲ ပတၢ်ကိၢ်တၢ်ဂီၤတဖၣ် မ်ကတဲအီၤလၢတၢ်ထုကဖၣ်. လၢဟီၣ်ခိၣ်အအိၣ်မူတစိၤဖိ ပကဘၣ်လဲၤခီဖျိတၢ်ကိးမံၤ, တဘျီဘျီလၢတၢ်မုာ်, တဘျီဘျီလၢတၢ်ဖှီၣ်, ဘၣ်ဆၣ်သးဟးဂီၤန့ၢ်တၢ်တဂ့ၤ, သ့ၣ်ညါလၢ ယွၤမ့ၢ်တၢ်ဒိၣ်ကစၢ်, တဘျီဘျီကမၤကွၢ်နတၢ်နာ်, ထီဘိပာ်ဆူနသး, ဒီးမုၢ်လၢ်တၢ်လၢယွၤအိၣ်ဆိးက့ န့ၣ်လၢတၢ်နာ်, တၢ်လၢသုသ့ဒီးယွၤ တအိၣ်ဝဲနီတမံၤ, တၢ်လၢယွၤသုသ့ၣ်ညါ တအိၣ်ဝဲနီတခါ, ကယဲၢ်ပတၢ်ကီတၢ်ခဲ တၢ်ကိၢ်တၢ်ဂီၤတဖၣ် မ်ကတဲအီၤလၢတၢ်ထုကဖၣ်, တၢ်ကတိၤတၢ်ယဲၢ် တၢ်နးတၢ်ဖှီၣ်တဖၣ် မ်ကတဲအီၤလၢတၢ်ထုကဖၣ်. တၢ်ဘျုးလီၤ. တနံၤအံၤ ကစၢ်ယွၤအဘျုးဖှိၣ်လီၤ. ယမါဖိၣ်စၢၤန့ၣ်လၢ ဝ့ၢ်ကစၢၢ်တိၣ်တၢ်အိၣ်ဖှိၣ်န့ၣ် 9 နံၣ်စိၤခါအံၤန့ၣ် အနံၣ် 10 လံ. ဘၣ်ဆၣ်ဒီး လၢတၢ်အိၣ်ဖှိၣ်တၢ်ရဲၣ်တၢ်ကျဲၤအဆၢန့ၣ် ယကတိၤတၢ်ဒီးပယီၤကျိာ်လီၤ. ပယီၤကျိာ်လီၤ. ခါအံၤန့ၣ် လၢအဆိကတၢၢ် ယတဲလၢပှၤကညီကျိာ်လီၤ. အဆိကတၢၢ် လၢမုၢ်ထူၣ်တၢ်ဖးလၢ ယဘၣ် ယလုၢ်ထီၣ်တၢ်မၤပူၤန့ၣ် အဆိကတၢၢ်လီၤ. လၢ first time လီၤ. တၢ်ပတုာ်တိၢ်မးလီၤ ကစၢ်ယွၤအီၤ. ဘၣ်ဆၣ်ဒီးတနံၤအံၤ ဝံသးစူၤ ယပှၤကညီ စှၤတဆဲးအဃိသတး ဝံသးစူၤ လဲၤကတိၤယၤလၢပယီၤကျိာ်တက့ၢ်. ကျွန်တော်ဒီနေ့သက်သေခံချင်တာတော့ ကျွန်တော်ရဲ့ဘဝဇာတ်ကြောင်းလေးဖြစ်ပါတယ်။ ဘုရားသခင်ပြုတဲ့အမှုအရာမှာ ဘယ်လောက်ကျေးဇူးတင်စရာကောင်းလဲဆိုတာ ပြောကြားချင်ပါတယ်။ ဘုရားသခင်က ကျွန်တော်တို့အတွက် သခင်ယေရှုခရစ်အားဖြင့် ကျွန်တော်တို့ကို အားလုံးပေးပြီးသားဖြစ်ပါတယ်။ အားလုံးပေးပြီးသားဖြစ်ပါတယ်။ ဒါပေမဲ့ ကျွန်တော်တို့က မခံယူတဲ့အခါမှာ ကျွန်တော်တို့မရရှိပါဘူး။ မရရှိပါဘူး။ အကြောင်းလေးကဒီလိုပါ။ ကျွန်တော်ဘဝအသက်တာမှာ ကျွန်တော်က အမေလည်းကရင်ပါ၊ အဖေလည်းကရင်ပါ။ ကျွန်တော် Sunday School လည်းတက်ပါတယ်။ လူငယ်မှာလည်းလှုပ်ရှားပါတယ်။ ကျွန်တော် အသင်းတော်နဲ့လည်းမဝေးပါဘူး။ ဒါပေမဲ့ ကျွန်တော်အသက် 35 နှစ်အထိ ကျမ်းစာလည်းမဖတ်ပါဘူး။ ပြီးတော့မှ ကျွန်တော်ယုံကြည်ခြင်းမှာလည်း ကျွန်တော်သေရင်ဘယ်သွားမယ်ဆိုတာ ကျွန်တော်မသေချာပါဘူး။ မသေချာခဲ့ပါဘူး။ ကျွန်တော်ဘာလုပ်ရမလဲဆိုတာလည်း ကောင်းကောင်းမသိခဲ့ပါဘူး။ အဲ့မှာကတော့ အခုနောက်ပိုင်းမှာ ကျွန်တော်ပြန်ဆင်ခြင်မိတဲ့အခါ ကျွန်တော်ဘဝအသက်တာက အဲ့အချိန်တုန်းက ကျွန်တော်က သခင်ခရစ်တော်ကိုသိတဲ့အသက်တာပဲဖြစ်ပါတယ်။ သခင်ယေရှုနဲ့လိုက်လျှောက်တဲ့အသက်တာမဟုတ်ပါဘူး။ အမှန်က သခင်ယေရှုက ကျွန်တော့်ကို အကုန်လုံးပေးပြီးသားဖြစ်ပါတယ်။ သူ့ကိုယုံကြည်လိုက်တဲ့အခါမှာ ယုံကြည်ခြင်းအားဖြင့် ကျွန်တော်တို့ကျေးဇူးတော်ကြောင့် ကျွန်တော်တို့ကယ်တင်ခြင်းရပြီးပြီ အကုန်လုံးပေးပြီးသားဖြစ်ပါတယ်။ ဒါပေမဲ့ ကျွန်တော်အရှိ ကျွန်တော်ရဲ့အဲ့ဒီ 35 နှစ်အသက်တာမှာ ကျွန်တော်လုပ်ငန်းမှာ သောက်တာစားတာလေးလည်းရှိတယ်။ ကျွန်တော်ဘုရားကျောင်းကိုလည်း တက်ချင်တက်တယ် မတက်ချင်မတက်ဘူး။ သီချင်းဆိုချင်ဝင်ဆိုလိုက်တယ်။ ပြောလိုက်တော့ ဥစ္စာပေါ့နော်။ နှစ်ခြင်းခံမလား ခံပြီးပြီပေါ့။ ကယ်တင်ခြင်းရလား လူများပြောရင်တော့ ရတယ်ပေါ့။ သေရင်ဘယ်သွားမလဲ။ ကောင်းကင်သွားမှာပေါ့။ ဒါပေမဲ့ စိတ်ထဲမှာ မသေချာဘူး။ မသေချာဘူး။ ဘာဖြစ်လို့ ကိုယ်က ဟုတ်တာတွေလည်းလုပ်တယ်၊ မဟုတ်တာတွေလည်းလုပ်တော့ ဟာ ငါအပြစ်လောက်ကြီးတယ်၊ ငါငရဲသွားမလား၊ ကောင်းကင်သွားမလား မသေချာဘူး။ အဲ့အချိန်မှာ ကျွန်တော်က ကျွန်တော့်မှာ သားသမီးနှစ်ယောက်ရှိပါတယ်။ သမီးတစ်ယောက်၊ သားတစ်ယောက်ရှိပါတယ်။ အဲ့အချိန်မှာ ကျွန်တော်တို့က ညဝတ်စည်းဝေးလည်းမလုပ်ပါဘူး။ ကလေးတွေလည်း ကျွန်တော်ကောင်းကောင်းမသွန်သင်ပါဘူး။ ကလေးတွေက ဘယ်လိုသွန်သင်လဲ။ သွားပေါ့၊ ဘုရားကျောင်းသွား။ နင်တို့သွားပေါ့၊ ငါတော့အဖေပဲ၊ ငါပြောတာလုပ်။ ငါလုပ်သလိုတော့မလုပ်နဲ့ပေါ့။ သူတို့ကတော့နားထောင်ပါတယ်။ အဖေကိုကြောက်တော့သွားတာပေါ့ ဘုရားကျောင်း။ ကိုယ်ကတော့သွားတစ်ချက်မသွားတစ်ချက်ပေါ့နော်။ အဲ့ခါတော့ ကျွန်တော်ဘဝအဲ့လိုဖြတ်သန်းလာပြီးမှ အဲ့လိုပေါ့နော် ကျွန်တော်ရှာဖွေတယ် လုပ်တယ် ကိုယ့်ရဲ့ဉာဏ်စွမ်းနဲ့ ဟိုဟာလုပ်ဒီဟာလုပ်နဲ့ ဟိုရင်ရောင်ဒီရင်ရောင်ပဲ။ အဲ့လိုဖြတ်သန်းနဲ့သွားတဲ့အချိန်မှာ တရက်မှာ ကျေးဇူးတော်ပေါ့နော် ကျေးဇူးတော်ကြောင့် ဘာဖြစ်လာလဲဆိုတော့ ပြဿနာတစ်ခုဖြစ်လာတယ်။ ပြဿနာတစ်ခုဖြစ်လာတော့ အလုပ်မှာပြဿနာက အဲ့ဒီပြဿနာက တော်တော်ဖြေရှင်းရခက်တယ်။ ဘက်ပေါင်းစုံကနေ ဖြေရှင်းလို့မရတဲ့ပြဿနာဖြစ်တယ်။ ကျွန်တော်အမျိုးမျိုးစဉ်းစားတယ် ဖြေရှင်းလို့မရဘူး။ ဘယ်လိုမှဖြေရှင်းလို့မရတဲ့အခါကျတော့ အဲ့ဒီအချိန်မှာတော့ တစ်ခုတော့သတိရလိုက်တယ်ပေါ့နော်။ ဆုပဲတောင်းမယ်။ ဘာမှအာကွန် ဘုရားကိုဆုတောင်းတယ်။ တကယ်ပါ ကျွန်တော့်ဘဝမှာ တစ်ခါမှအဲ့လောက်ထိကြီးတဲ့ပြဿနာမျိုးမကြုံဘူး။ တကယ်လဲ လူတိုင်းလဲ တော်ရုံတန်ဖြေရှင်းလို့မရတဲ့ပြဿနာမျိုး။ အဲ့ဒီပြဿနာကြုံတဲ့အခါမှာ ကျွန်တော်က ဘုရားဆုတောင်းလိုက်တယ်။ အမှန်တော်တော်လေးကြီးတယ်။ နိုင်ငံတော်အဆင့်လောက်ရှိတယ် ကျွန်တော်တို့ပြဿနာ။ နိုင်ငံတော်အဆင့်လောက်ရှိတော့ ဆုတောင်းတဲ့အခါမှာ အံ့ဩစွာပဲ 2 ရက်အတွင်းပြီးသွားတယ်။ လွတ်လွတ်ကျွတ်ကျွတ်ပဲ ကျွန်တော်နဲ့ဘာမှမဆိုင်တော့ဘူး ပြီးသွားတယ်။ အဲ့လိုမျိုးဖြစ်သွားတဲ့အခါမှာ အဲ့အချိန်မှာတော့ ကျွန်တော်က ဟာ သိသွားပြီ။ ဘုရားတတ်နိုင်တယ်ဆိုတာသိသွားပြီ။ ဒါပေမဲ့ ကျမ်းစာလည်းမဖတ်သေးဘူး။ ဘယ်လိုသွားရမယ် ဘယ်လိုလာရမှာလည်းမသိဘူး။ ဒါပေမဲ့ သိသွားတာတစ်ခုတော့ရှိတယ်။ ဘုရားအကုန်တတ်နိုင်တယ်ဆိုတာ အဲ့တစ်ခုတော့ အမျက်ရသွားပြီ။ အဲ့အချိန်မှာပေါ့နော်။ ချိန်မှာရသွားတော့ နောက်ပိုင်းကတော့လည်း အသင်းတော်မှာ ကျွန်တော် ဟောတာပေါ့။ နောက်ပိုင်းကတော့ ကျွန်တော် ကျမ်းစာဖတ်ဖြစ်တယ်။ အဲ့အချိန်မှာ ဘယ်လိုဖြစ်လဲဆိုတော့ ကျွန်တော်က အလုပ်လုပ်ချင်စိတ်လည်းမရှိတော့ဘူးပေါ့နော်။ ကျွန်တော် လုပ်ငန်းတွေမလုပ်ချင်စိတ်ရှိတော့ ဒါပေမဲ့ ကျွန်တော် တစ်ခုတော့ရလိုက်တယ်။ ဘုရားနားတောင်းရင် အကုန်ရမယ်ဆိုတာ ကျွန်တော်သိလိုက်တယ်။ အဲ့ဒီအမြတ်တစ်ခု ရလိုက်တယ်။ အဲ့တော့ ကျွန်တော် ဘာလို့ အလုပ်မှာ အဲ့လိုမျိုးပေါ့ စိတ်ဖိစီးမှုတွေများတော့ ဘာလဲဆို ကျွန်တော်ဒီလိုပဲနေနေ ဆုပဲတောင်းတယ်။ ဆုတောင်းတဲ့အချိန်မှာကတော့ သူ့ရဲ့ပုံစံ ပုံမှန်ထုံးစံအရဆိုတော့ အလုပ်ရှိမှ ပိုက်ဆံရှိမှာပေါ့။ အလုပ်လုပ်ရင် ပိုက်ဆံရမှာပေါ့။ ပိုက်ဆံရမှ ကိုယ်သုံးချင်တာ သုံးလို့ရမှာ။ ဒါပေမဲ့ ကျွန်တော် ဟုတ်ပြီ ဘုရားကိုယုံတယ်။ အလုပ်လည်းမရှိဘူး၊ ပိုက်ဆံလည်းမရှိဘူး။ ဒါပေမဲ့ ဘုရားပေးနိုင်တယ်ဆိုတာ ယုံတယ်။ ယုံသွားတယ်။ အဲ့တခု ကျွန်တော် အဲ့ဒီတစ်ခုတည်းနဲ့ ယုံတာနဲ့ ကျွန်တော် ဆုပဲတောင်းတယ်။ ဆုတောင်းတော့ ဘုရားသခင်က လမ်းဖွင့်ပေးတယ်နော်။ ကိုယ်လုပ်ရမယ့်အလုပ်လေးတွေ၊ ကိုယ်သုံးဖို့ ငွေရေးကြေးရေးတွေကို ပြင်ဆင်ပေးတယ်။ အဲ့ဒီမှာ ဘယ်လိုဖြစ်လာလဲဆိုတော့ ကျွန်တော် ကျမ်းစာစဖတ်တယ်။ ကျမ်းစာစဖတ်တော့လည်း ကျွန်တော်က အဲ့ဒီဘဝအသက်တာမှာ ဘာဖြစ်လိုက်လဲဆိုတော့ ကျွန်တော်စိတ်ကို သိလိုက်ရတာတစ်ခုက အမြတ်တစ်ခုက ကျွန်တော်က ဘာမှမဟုတ်တော့ပါလား။ ဘာမှမဟုတ်တော့ဘူး။ ဘုရားသခင်က အရာရာဖြစ်တယ်ဆိုတာ ကျွန်တော် လက်မြောက်လိုက်တယ်။ အဲ့မှာ ကျွန်တော်ရဲ့ဘဝကို စတင်ပြီးတော့ ဘုရားဆီ အပ်နှံလိုက်တယ်။ အပ်နှံလိုက်တဲ့အခါမှာ နှုတ်ကပတ်သမ္မာကျမ်းစာတွေ ဖတ်တယ်၊ ဖတ်ဖြစ်တယ်ပေါ့နော်။ ဖတ်တော့လည်း နားမှ ဒီလိုပဲဖတ်တာပေါ့။ လူများ အသင်းတော်မှာ ဆရာတွေရော ဆုံးမကျမ်းစာဖတ်ရင် ကောင်းတယ်ပေါ့၊ ကောင်းကြီးမင်္ဂလာ ဖတ်တာပေါ့။ ဖတ်တော့ နားလည်တဲ့အပိုင်း နားလည်တယ်၊ နားမလည်တဲ့အပိုင်းလည်း နားမလည်ဘူး။ ဒါပေမဲ့ ဖတ်ရင်းဖတ်ရင်းနဲ့ ကျွန်တော် ပိုဖတ်ချင်လာတယ်။ ဖတ်ချင်လာတော့ ကျမ်းစာစဖတ်တဲ့အချိန်မှာ ကျွန်တော် အသောက်က မလွတ်သေးဘူး။ မလွတ်သေးပေမဲ့ ကျွန်တော်က အသောက်ကို ကြိုက်နှစ်သက်တယ်။ ဒါပေမဲ့လည်း နောက်ပိုင်းကတော့ ကျွန်တော့်ကို သင်းထောက်အနေဖြင့် ပြန်ရွေးချယ်တဲ့အခါမှာ ကျေးဇူးတော်ကြောင့် ကျွန်တော် သောက်ချင်စိတ်ကို မရှိတော့ဘူး။ လူများလို ဆေးရုံတက်ဖြတ်ရတာတွေ ဘာမှမရှိဘူး။ တွေ့တာနဲ့ ကျွန်တော့်အတွက်က ဘာမှမဟုတ်တော့ဘူး။ ပိုက်ဆံလည်းရှိတယ်၊ ဝယ်သောက်လို့လည်းရတယ်၊ မသောက်ချင်စိတ် မရှိတော့ဘူး။ အကျေးဇူးတော် နောက်တစ်ခု ဖြစ်လာတယ်။ ဒီအချိန်မှာ ပြန်စဉ်းစားလိုက်တော့ အဲပုံစံအတိုင်း သောက်ရင်တော့ ဒီအချိန်မှာ ကျွန်တော် အသက်မရှင်နိုင်တော့ဘူးနော်။ ကျန်းမာရေးအတွက် ဘုရားက ကျွန်တော့်ကို တစ်မျိုးပြီးတော့တစ်မျိုး ကောင်းကြီးပေးလာတယ်။ နောက်ပိုင်းကတော့ ကျွန်တော် မိသားစုတွေကို ပြောတယ်။ အေး တို့တွေ ညဝတ်စည်းဝေးလုပ်ရအောင်ဆိုတော့ အရင်တော့ဆိုရင် ကျွန်တော်က အဲညပိုင်းအချိန်မှာ ကျွန်တော် နေ့လယ်တော့ အလုပ်လုပ်တယ်။ ညပိုင်းအချိန်မှာ ကျွန်တော် သောက်စားတဲ့အချိန်မှာပေါ့ ညဝတ်စည်းဝေး မလုပ်ရအောင်။ အဲ့ဒီမှာကတော့ အဲ့ဒီအရှေ့ပိုင်းတော့ဆို ကျွန်တော်ရဲ့သားသမီးတွေက သူတို့အပြောအဆို အနေအထိုင်တွေက သိပ်ပုံစံမကျဘူးပေါ့နော်။ ပုံစံမကျဘူးတော့ ဒါပေမဲ့ ကိုယ်က အဲ့တော့မသိဘူး။ အော် သူတို့က မိဘစကား နားမထောင်လို့ပဲ ဘာလို့ပဲ သူတို့ကို အပြစ်တင်မိတယ်။ ကိုယ့်ကိုယ်ကိုတော့ အပြစ်မတင်ဘူး။ ငါတော့ ပိုက်ဆံရှာပေးတာ သူတို့ကျွေးတာပဲ ဆုံးမတာပဲလို့ ထင်တယ်။ အမှန်က မဟုတ်ဘူး။ ကျွန်တော်တို့က နောက်ပိုင်းမှ ကျွန်တော်တို့ အဲ့လို မိသားစုညဝတ်စည်းဝေး ပြန်လုပ်လိုက်တဲ့အချိန်မှာ နောက်ပိုင်းကတော့ ကျွန်တော့်သားသမီးတွေ ပြောစရာမလိုတော့ဘူး။ ဆုံးမစရာမလိုဘူး။ သူ့ရဲ့အသိစိတ်နဲ့ သူလုပ်သွားတယ်ပေါ့နော်။ အခုဆိုရင် သမီးကတော့ အခု 27၊ 28 ထဲရောက်ပြီ။ သားကတော့ အခု 24 ထဲရောက်သွားတယ်။ သူတို့ လုပ်ငန်းတွေလည်း လုပ်နေကြပြီပေါ့နော်။ အဲ့ကတော့ ကောင်းကြီးက တစ်ခုပြီးတော့တစ်ခု လိုက်လာတယ်။ ဘုရားသခင်ကို အပ်နှံတဲ့အခါ လိုက်နိုင်တဲ့အခါမှာ ကောင်းကြီးက တစ်ခုပြီးတစ်ခု လုပ်လာပြီးမှ နောက်ပိုင်းကတော့ အသင်းတော်မှာလည်း ပါဝင်ဖြစ်တယ်၊ တဆင့်တဆင့် လုပ်ကိုင်ဖြစ်တယ်။ ပြီးတော့ ကျွန်တော် အရင်တုန်းကဆိုရင် ကျွန်တော့်အသက်တာက ဘာလဲဆိုရင် အသင်းတော်မှာ သွားအလုပ် သွားကူညီတယ်ဆိုတာ ကျွန်တော့်စိတ်ထဲမှာ ကောင်းကြီးရချင်လို့ သွားကူညီတာဖြစ်တယ်။ ဘုရားကျောင်းမှာ သွားလုပ်ကူတယ်ဆိုရင် ဘုရားသခင် ကောင်းကြီးပေးမှာပေါ့။ ဘုရားကျောင်းမှာ အသင်းတော်မှာ လုပ်ကူချင် ကောင်းကြီးပေး။ ဒါပေမဲ့ ပြောင်းလဲပြီးတဲ့ အသက်တာမှာကတော့ အဲ့လိုမဟုတ်တော့ဘူး။ ကျွန်တော်တို့က ကောင်းကြီးမင်္ဂလာရပြီးပြီ။ အသင်းတော်မှာ ပြန်လုပ်ကူတယ်ဆိုတာ ဘုရားသခင်ရဲ့ ကျေးဇူးတော်ကို ပြန်လည်တုံ့ပြန်ခြင်းအားဖြင့် ကျွန်တော်တို့ တတ်နိုင်တဲ့ဟာကို ပြန်ပေးဆပ်တဲ့ အခြေအနေ ပြန်ရောက်သွားတယ်။ တော်တော်ကွာတယ်နော်။ အရှေ့ဘဝအသက်တာမှာ ကောင်းကြီးမင်္ဂလာလိုချင်လို့ အသင်းတော်မှာ ဆက်ကပ်တယ်။ ဒုတိယအသက်တာမှာကတော့ ကောင်းကြီးမင်္ဂလာရပြီးပြီဖြစ်တဲ့အတွက် အဲ့ဒီကောင်းကြီးမင်္ဂလာထဲကနေ ကိုယ်က ကိုယ့်ရဲ့ရှိတာလေးနဲ့ အသင်းတော်ကို ပြန်ဆက်ကပ်ခြင်းဖြစ်တယ်။ အပိုင်းလေးက ကွာသွားတယ်။ အဲ့ဒါပြောချင်တာကတော့ ဘယ်လိုလဲဆို ကျွန်တော်အသက်တာမှာ သခင်ခရစ်တော်ကို သိတဲ့အသက်တာနဲ့ သခင်ခရစ်တော်နဲ့အတူ လိုက်လျှောက်တဲ့အသက်တာက တဖြည်းဖြည်းကွာလာတယ်။ ကွာလာတယ်။ ကွာလာတော့ အဲ့ဒီမှာပြောလိုက်တော့ သခင်ခရစ်တော်နဲ့ လိုက်လျှောက်အသက်ရှင်ပြီပဲ ဘာမှမလိုတော့ဘူးလားဆိုတော့ မဟုတ်ပါဘူး။ မဟုတ်ပါဘူး။ ကျွန်တော်တို့လည်း လောကမှာသွားတဲ့အခါ တစ်ခါခါ ကျွန်တော်မှာ အဲ့အချိန်မှာ ဖြစ်ချင်တော့ နည်းနည်းထူးထူးခြားခြားဆို ကိုဗစ်အချိန်လေးပေါ့။ ကိုဗစ်အချိန်လေးတော့ဖြစ်တော့ ကျွန်တော်က တောက်လျှောက်က သိပ်အလုပ်မလုပ်တော့ ကျွန်တော်အဲ့မှာ ကျွန်တော်အဖေကလည်း ဆေးရုံတက်တော့ အဖေကိုပဲကြည့် အလုပ်လည်းမလုပ် ဆုပဲတောင်းတယ် ဒီလိုပဲနေနေ ဘုရားပေးနိုင်တယ်ဆိုမှနေတယ်။ နေတဲ့အခါ အဆင်မပြေဘူးပေါ့။ အဆင်မပြေတော့ ကိုဗစ်ဖြစ်လာတော့ အလုပ်အကိုင်က ပိုလုပ်လို့ အဆင်မပြေဘူး။ အဆင်မပြေတော့ ဘုရားရဲ့ပြင်ဆင်မှုက ဘယ်လိုလဲဆိုတော့ အရင်တော့ဆို ကျွန်တော်သားသမီးတွေကို ကျွန်တော်ရှာကျွေးရတယ်နော်။ အဲ့တော့ ကျွန်တော်အလုပ် ကျွန်တော်အိမ်ထောင်ဦးစီး အဲ့တော့ သူကကျောင်းသားတွေပဲရှိသေးတော့ ကျွန်တော်ကရှာကျွေးရတဲ့အချိန်မှာ အဲ့အချိန်မှာ ကျွန်တော်အလုပ်မလုပ်တဲ့အခါမှာ မိသားစုတွေက သိပ်အဆင်မပြေဘူးပေါ့နော်။ ဒါပေမဲ့ ယုံကြည်တယ်။ ကျွန်တော်ဆုပဲတောင်းတယ်။ ဘုရားသခင်တတ်နိုင်တယ်။ တတ်နိုင်တယ်တော့ တရက်ခါတော့ ကျွန်တော်သမီးနဲ့သားလာပြီတဲ့။ အမတဲ့ ကိုဗစ်ဖြစ်တယ်တဲ့ အခက်အခဲဖြစ်လို့ အိမ်မှာဆန်ဝယ်ထားလိုက်ပြီတဲ့။ ဆန်ဆီဆားအကုန်ဝယ်ထားတယ်။ ဟာ မင်းတို့ဘယ်ကပိုက်ဆံရလဲ။ အော်တဲ့ အမ သူတို့ online shopping လုပ်တဲ့အခါရတော့ သူတို့လည်းတစ်ခေါက်မှမလုပ်ဘူး။ အဲ့တစ်ခေါက်မှပဲရတာ။ ဘုရားသခင်ကအချိန်မီပြင်ဆင်ပေးတာကိုပြောချင်တာပါ။ ဘာဖြစ်လို့ဆိုရင် ဘုရားသခင်ကအကုန်သိတယ်။ သူကအချိန်မီ သူကစောလည်းမစောဘူး နောက်လည်းမနောက်ကျဘူး။ အတိအကျကျွန်တော်အတွက်ပြင်ဆင်ပေးတယ်ပေါ့နော်။ အဲ့လိုနဲ့ပဲကျွန်တော်တို့ဆက်သွားလိုက်တဲ့အခါမှာ အဲ့ဒီအချိန်မှာကျွန်တော်ကအိမ်မရှိသေးဘူး။ အိမ်မရှိသေးတော့ အလုပ်လည်း မယ်မယ်ရရမရှိဘူးပေါ့။ ရှိတာလေးလုပ်တယ်ဆိုတော့ အိမ်တအိမ်ဆောက်တယ်ဆိုလည်း အခုအချိန်ကတော်တော်လေးမနည်းဘူးလေနော်။ ကျွန်တော်တို့လည်း ဆောက်ချင်တာကတော့ တဲအိမ်လောက်တော့မဆောက်ချင်ဘူး။ နည်းနည်းကြီးကြီးမားမားဆောက်ချင်တော့ ငွေရေးကြေးရေးတော့တော်တော်လိုတယ်။ ဒါပေမဲ့ ငွေရေးကြေးရေးအတိုင်းအတာနဲ့ ကိုယ်ဆောက်မဲ့အိမ်ကမဖြစ်နိုင်ဘူး။ မဖြစ်နိုင်တော့ ယုံကြည်တယ်ကွာ။ ဆက်ဆုတောင်းတယ်။ အံ့ဩဖွယ်ပဲ အဲ့အချိန်မှာ ကိုဗစ်လည်းဖြစ်တယ်၊ ကိုစစ်လည်းဖြစ်တယ်။ ကိုစစ်ဖြစ်တဲ့အချိန်မှာ ကိုစစ်ဖြစ်တဲ့အချိန် အလုပ်မရှိဘူးနော်၊ ဝင်ငွေမရှိဘူး။ ကျွန်တော်အိမ်ပြီးသွားတယ်။ ကျွန်တော်အိမ်ပြီးသွားတယ်။ တော်တော်ဈေးကြီးကြီးနဲ့ပြီးသွားတယ်။ ကျွန်တော်ပြန်ကြည့် အိမ်ပြန်ကြည့်တော့ ကျွန်တော်နံရံတွေလိုက်ကိုင်ကြည့်ရကွာ။ ဟာ ဒါကျေးဇူးတော်တစ်ခုပဲ။ ကျွန်တော်ဘာမှမတတ်နိုင်ဘူး။ ဘယ်လိုမှစဉ်းစားလို့မရဘူး။ ဘယ်လိုကိုယ့်ရဲ့ရှိတဲ့ငွေအတိုင်းအတာနဲ့ဖြစ်သွားတဲ့အိမ်အတိုင်းအတာ ဘယ်လိုမှစဉ်းစားလို့မရဘူး။ အဲ့လိုမျိုးပေါ့နော်။ ကျွန်တော်တို့အဘွားအသက်တာမှာ တစ်ခုတစ်ခုကောင်းချီးမင်္ဂလာခံစားရတယ်။ ပြီးတော့မှနောက်ပိုင်းကတော့ ကျွန်တော်ဆိုရင် အရင်တော့ဒီ ခရစ်တော်ကိုသိတဲ့အသက်တာတော့ဆိုရင် ကျွန်တော်ကိုဘုရားကျောင်းထဲမှာအလှူငွေတွေမှကောက်ခိုင်းလို့မရအောင်။ မကောက်ရဲဘူး။ လူရှေ့လည်းမထွက်ရဲဘူး။ စကားလည်းမပြောရဲဘူး။ ဘာလို့ ဟိုဘုရားကျောင်းတက်တာမှ ဟိုချောင်ကြားဒီချောင်ကြားပဲဝင်တာ၊ အနောက်ကနေပဲဝင်တာအသက်တာ။ အဲ့ဒါ အံ့ဩဖွယ်ပဲ။ အံ့ဩဖွယ်ပဲဆိုတော့ ဘုရားသခင်ကတစ်ခုတော့တစ်ခုလုပ်လုပ်တယ်။ အခုကတော့ စင်ပေါ်မှာ စကားပြောခွင့် သက်သေခံခွင့်ရတယ်ပေါ့နော်။ တစ်ခေါက်မှတစ်သက်လုံးမစဉ်းစားမိတဲ့အရာကို ဘုရားသခင်ပြောင်းလဲပေးလိုက်တယ်ပေါ့။ အဲ့မှာ ကျွန်တော်ကလည်း ကျမ်းစာဖတ်တော့ နည်းနည်းပါးပါးသိလာတော့ sharing လုပ်ချင်တယ်ပေါ့။ ဖြစ်ချင်တော့ ဘုရားကလည်း တစ်ဆင့်တစ်ဆင့်သင်ပေးပါတယ်။ သင်ပေးတော့ ကျွန်တော်အဲ့မှာအဒေါ်တစ်ယောက်နဲ့တွေ့တော့ အမှန်တော့ နည်းနည်းလေးလျှာရှည်တာပေါ့နော်။ လျှာရှည်ဆို ကျွန်တော်ကျမ်းစာသင်ကျောင်းတက်မှာလို့ပြောတာ။ အဖမ်းပြောတော့ နောက်ပိုင်းကောင်နည်းနည်းထပ်လျှာရှည် သေသေချာချာတက်မှာဆို တက်မှာဆို အမစိတ်ပါလို့တက်ပြောတာမဟုတ်၊ အဒေါ်နဲ့နည်းနည်းလျှာရှည်တော့ပြောလိုက်တာ။ လျှာရှည်ပြောပြောလိုက်တော့ ကိုကအဲ့မှာ form ကတော့ ဥစ္စာလုပ်ပြီး interview ခေါ်တော့ ဆရာတွေကလည်းအားလုံးလက်ခံတယ်။ ကိုဥစ္စာနဲ့တက်လို့ရတယ်။ ဒါပေမဲ့ကျွန်တော် ပထမတစ်ခါ interview မှာ မနက်ပိုင်းပဲကျွန်တော်သွားဝင်လိုက်တယ်။ ညနေပိုင်းမှာကျွန်တော် interview ကိုမတက်တော့ အမစာကျက်ပြင်းလို့ စာမကျက်နဲ့ အသက်ကြီးပြီလေ စာသိပ်မကျက်ချင်တော့ အဲ့ကတော့ ဖြစ်ချင်တော့ ဘယ်လိုဖြစ်လဲဆိုတော့ အဲ့ထော်ကလေ အကောင်းပဲ ဆရာဝန်မကြီး ရုတ်တရက်ဆုံးသွားရော ဆုံးသွားတော့ ကျွန်တော်စိတ်ထဲမှာတစ်ခါမှ ဥစ္စာပေါ့နော် တစ်ခေါက်မှ မခံစားဘူးတဲ့ ခံစားချက် ပေါ်လာ။ နံၤမနက်ဖြန် အချိန်မရွေး ပြန်သွားနိုင်တယ်။ နင် ဘုရားကို တော်ရုံတန် ကတိမပေးနဲ့။ ကတိပေးရင်လည်း ကတိဝတ်ကို ပြည့်အောင်လုပ် ဆိုတယ်။ အဲ့ဒီခေါင်းက ကျွန်တော် မထွက်တော့ဘူး။ အဲ့နဲ့ ကျွန်တော် ကျမ်းစာသင်ကျောင်း တက်ဖြစ်တယ်။ ဒီဥစ္စာပါ ဥစ္စာတော့ ကျွန်တော်တို့ကတော့ နည်းနည်း BTS course ပဲဆိုတော့နော် Bachelor of ဒီ study course ပဲဆိုတော့ သောကြာနဲ့ စနေပဲ တက်ရတော့ တက်လိုက်တော့လည်း ပြီးသွားတယ်ပေါ့နော်။ ဟို ဥစ္စာပေါ့ ကျေးဇူးတော်ကြောင့် ပြီးသွားတာ။ အမှန်တော့ စာတော့ ဟိုလိုလိုဒီလို တော်တော်လုပ်ရပါတယ် အဲ့လိုမျိုး။ အဲ့ကတော့ ကျွန်တော်ဘဝသက်တာမှာ ဒီတစ်လလုံးလည်း စဉ်းစားလာတယ်။ ဒီရောက်တော့လည်း ကျွန်တော် စဉ်းစားလာတယ်။ အခုထက်ထိလည်း စဉ်းစားနေတော့ ဘုရားရဲ့ကျေးဇူးတော်က ကျွန်တော်အတွက် အရမ်းကို များလွန်းပါတယ်။ အဲ့လိုမျိုးပေါ့နော်။ အဲ့ဒီမှာ နောက်တစ်ခုကလည်း ဆရာတော်နဲ့သွားရင်းနဲ့ ဒီအသင်းတော်ကြီးမှာပေါ့နော် ဒီလောက်တိုးတက်တဲ့အသင်းတော်ကြီးမှာ ကျွန်တော်ဒီလိုမျိုး သက်သေခံခွင့်ရတယ်ဆိုတာ ကျွန်တော်အတွက် အရမ်းကို ဂုဏ်ယူတယ်။ အရမ်းကို ဘုရားသခင်ကျေးဇူးတော် ချီးမွမ်းတယ်။ လုံးဝမထိုက်တန်ပါဘူး။ အဲ့ကတော့ ဒါကတော့ ကျွန်တော်ရဲ့ ကျွန်တော် ဥစ္စာပေါ့နော် ကျွန်တော်ရဲ့ သခင်ယေရှုကို အရှေ့က ကျွန်တော် ခရစ်ယာန်တစ်ယောက်ပဲ သိတဲ့အသက်တာနဲ့ ကျွန်တော်နောက်ပိုင်း သခင်ယေရှုနဲ့အတူ လိုက်လျှောက်တဲ့အသက်တာက အများကြီးကွာသွားတယ်။ အများကြီးကွာသွားတယ်။ အခုဆိုရင်လည်း လူသားဆိုတော့ လိုမှာပဲ။ ဒါပေမဲ့ ကျွန်တော် ဘုရားနားမှာ တောင်းရင်ရမယ်ဆိုတာ ကျွန်တော်သိလိုက်တယ်။ နောက်တစ်ခုက အမြတ်တစ်ခုက အချိန်မရွေးမေး သေရင်ဘယ်သွားမလဲ သေချာတယ် ကျွန်တော်က ကောင်းကောင်းဖြေလို့ရတယ်။ အရင်တော့ တပည့် ဘယ်သွားမလဲ ကောင်းကင်သွားမှာ စိတ်ထဲကတော့ မသေချာဘူး။ ပြောတာပြောလိုက်တာ မသေချာဘူး။ အခုကတော့ သေချာတယ်။ အဲကြောင့်မို့ ဒါတော့ ကျွန်တော် သက်သေခံတယ်ပေါ့နော်။ ပြီးတော့မှ ကျွန်တော် အနည်းငယ်ပြန်မှ ခွန်အားပေးချင်ပါတယ်။ ခွန်အားပေးချင်တော့ ကျွန်တော်တို့ ခဏနွာ ဆိုလိုက်တဲ့သီချင်းလိုပဲပေါ့နော်။ ဆိုလိုက်တဲ့သီချင်း ကျွန်တော်တို့က လောကကြီးမှာ ခဏပါပဲ။ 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 သွားတဲ့အခါ တစ်ခါတစ်ခါ ကောင်းတာလည်း တွေ့ရမယ်။ တစ်ခါတစ်ခါ ဆိုးတာလည်း တွေ့ကြုံရမှာ ဖြစ်ပါတယ်နော်။ ဒါပေမဲ့ ကျွန်တော်တို့ အမြတ်ရဖို့ လောကကြီးမှာ အမြတ်ရဖို့တစ်ခုက ဘုရားသခင်က အရာရာပေးနိုင်တယ်ဆိုတာ ကျွန်တော်တို့ သိဖို့လိုတယ်။ တော့မှ ကျွန်တော်တို့ ဘုရားသခင်က မတတ်နိုင်ဘူးဆိုတာ တစ်စုံတစ်ခုမှ မရှိဘူးဆိုတာ ကျွန်တော်တို့ ကောင်းကောင်းရဖို့လိုတယ်။ ပြီးတော့မှ ကျွန်တော်တို့ ကိုယ့်ကိုယ်ကို တကယ်တမ်း ပြန်မေးကြည့်ပေါ့နော်။ ပြန်မေးကြည့်ဆိုတော့ သေချာတာ ကျွန်တော်တို့ အချိန်တန်ရင် ကယ်တင်ခြင်းရပြီ၊ အချိန်တန်ရင်တော့ ထာဝရအသက်ရပြီ ဆိုတဲ့လူကတော့ okay တယ်၊ ပြဿနာမရှိဘူး။ တကယ်လို့ ကိုယ့်ကိုယ်ကို သေချာမေးကြည့်လိုက်အောင်၊ လူများနဲ့မေးစရာ၊ လူများတွေ တက်ချင်တက် မတက်ချင် နောက်မှ ဒါ ကိုယ်တက်ဖို့ အရေးကြီးတယ်လေ ထိပ်ဆုံးက။ အဲ့တော့ ကိုယ့်ကိုယ်ကို သေချာပြန်မေးကြည့်ပေါ့။ ကိုယ်တကယ်ပဲ ကယ်တင်ခြင်းကို စိတ်ချပြီလား။ ဒါ ပထမပိုင်း။ ဒုတိယပိုင်းကတော့ ကိုယ်အခက်အခဲတစ်ခုခု ဖြစ်နေပြီဆိုရင် လူများနားပဲ အကူအညီတောင်းတာလား၊ ဘုရားနားမှာပဲ တောင်းမှာလား။ သူတစ်ပါးကို တောင်းမယ်ဆိုရင်တော့ အကန့်အသတ်ရှိတယ်။ ဘုရားမှာတော့ အကန့်အသတ်မရှိဘူး။ စမ်းကြည့်ပါ။ အရမ်းကို ဒါက အဲ့ဒီအမြတ်အစွန်းရဖို့ အရေးကြီးတယ်။ ပြီးတော့ နောက်တစ်ခုက ကျွန်တော်တို့ အခု ဖြတ်သန်းလာတဲ့ဘဝမှာ ဘုရားသခင်က ကောင်းကြီးက ဘယ်လိုပေးလာလဲဆိုတော့ ကျွန်တော်တို့ ငွေရေးကြေးရေးပေါ့၊ တခါခါကတော့လည်း လူသားဆိုတော့ လိုတာပဲ၊ ငွေရေးကြေးရေးလိုတော့ အဲ့မှာ သွားလာလို့ရှာ ဘုရားကိုလည်း ယုံတာပဲ၊ ဘုရားလည်း ရှိခိုး၊ ဘုရားပေးနိုင်တယ် ယုံတယ်၊ တောင်းတယ်၊ တခါတခါလည်း မရသေးဘူးပေါ့၊ မရသေးဘူးပေါ့၊ မရတာတော့ မဟုတ်၊ မရသေးဘူးဆိုတော့ ဒါပေမဲ့ လိုအပ်နေပြီလေ၊ တောင်းတယ် မရဘူးဆိုတော့ တခါတခါ သုံးဖို့ငွေကြေးလိုတော့ ဘုရားက ဘယ်လိုဖွင့်ပြလဲဆိုတော့ တောင်းကြည့်ပါ၊ ဘုရားက သေချာဖွင့်ပြတယ်။ အဲ့မှာ တရက်မှာ ဘယ်လိုလဲဆိုတော့ သူငယ်ချင်းတစ်ယောက်၊ ကျွန်တော်တို့ အခု ကျွန်တော် အမျိုးသားအသင်းက ဥက္ကဋ္ဌပေါ့နော်၊ သူက ခွဲစိတ်ဆရာဝန်ကြီးပဲ။ အဲ့ကတော့ သူနဲ့ကျွန်တော်နဲ့က ဒီမနက်မှာ ဧည့်သည်တစ်ယောက် ကြိုဖို့ဆိုမှ သွားရင်းနဲ့ သူလည်း အခန့်မသင့်နဲ့ ကျွန်တော်ပြောတယ်။ ကျွန်တော်တဲ့ ဆရာတစ်ယောက်နဲ့ တွေ့တယ်တဲ့၊ ဆရာတစ်ယောက်တွေ့တော့ အိမ်မှာလာတယ်တဲ့၊ အိမ်မှာလာတော့ အဲ့ဆရာက မေးတယ်တဲ့၊ ဆယ်ဖို့တစ်ဖို့ ပုံမှန်ထည့်ရလားတဲ့။ အဲ့ကတော့ ဆရာလည်း ထည့်တာတော့ ထည့်ပေါ့၊ တခါခါထည့်တယ်၊ တခါခါ မထည့်တော့၊ မထည့်တော့ အဲဆရာလည်း ပြောချတယ်၊ ဒါ သူခိုးအိမ် ရောက်နေပြီပဲတဲ့၊ သူခိုးအိမ် ရောက်ပြီ။ သူက စိတ်တိုတယ်ပေါ့။ ဒါပေမဲ့ သေချာပြန်စဉ်းစားကြည့်လိုက်တော့ ပုံမှန်တည်းက ကျွန်တော် ဘုရားပိုက်ဆံကို ခိုးယူနေတာပဲ။ အမှန်တော့ သူက သူငယ်ချင်းမလို့ ဒီလိုပဲ ပြောလိုက်တာ။ ကျွန်တော့်စိတ်ထဲမှာ ဘုရားက ဒိုင်းကနဲ ဝင်လာတော့ ဟုတ်တယ်၊ ငါလည်း ဘုရားပိုက်ဆံ ခိုးနေပြီပဲ၊ ခိုးနေပြီပဲဆိုတော့ ကျွန်တော် ချက်ချင်း ကိုယ့်ကိုယ်ကို ပြန်ပြင်တယ်။ ပြန်ပြင်တော့ နောက်ပိုင်း ဆယ်ဖို့တစ်ဖို့ မှန်မှန်ထည့်တဲ့အခါ တကယ် ပိုက်ဆံလေ ပြတ်တယ်ဆိုတာ မရှိဘူး။ တစ်စက်မှ မပြတ်တာ။ ဟို ကျွန်တော်လေ ကျွေးတယ်၊ မွေးတယ်၊ သုံးတယ်၊ အကုန်လုံးလုပ်တယ်။ အံ့ဩဖွယ်ပဲ ပိုက်ဆံတစ်ပြတ်။ တစ်ခါတစ်ခါကျရင် ကိုယ်က ဆုတောင်းလိုက်တယ်၊ ငွေကြေးမှာ ဘယ်လိုမျိုး လှုပ်ရှားရမယ်၊ ဘယ်လိုရအောင်လုပ်မယ်ဆိုတာ ဘုရားသခင်က သွန်သင်ပေးတယ်ပေါ့နော်။ အဲ့ကတော့ ကျွန်တော့်အတွက်ပေါ့နော်၊ တခြားလူအတွက်တော့ ဘယ်လိုဖြစ်မလဲတော့ မသိဘူး။ ကျွန်တော့်အတွက်တော့ ဒီဆယ်ဖို့တစ်ဖို့ ထည့်ခြင်းအားဖြင့် ကျွန်တော် ကြွယ်ဝသော ငွေမပြတ်တော့ဘူး။ ကျွန်တော့်ရဲ့ ဒီငွေရေးကြေးရေး ဖြေရှင်းနည်းကတော့ ဆယ်ဖို့တစ်ဖို့ပေါ့နော်၊ ဆယ်ဖို့တစ်ဖို့ ပေးတယ်၊ ထပ်ဝင်လာတယ်၊ အများကြီး ထပ်ဝင်လာတယ်။ အဲ့လိုမျိုးလေး။ ပြီးတော့မှ တခြား ကျွန်တော်တို့ ဒီအသင်းတော်ပြဿနာ၊ ဒီ ကျွန်တော်တို့ တခြားကိစ္စတွေ ဖြေရှင်းတဲ့အခါကျတော့ ဆုတောင်းတဲ့အခါ ဘုရားက တစ်ခုပြီးတစ်ခု လမ်းဖွင့်ပေးတယ်ပေါ့နော်။ အဲဒါဆိုတော့ ကျွန်တော် ဒီနေ့ညနေ အနည်းငယ် ခွန်အားပေးချင်တာတော့ ကျွန်တော်တို့ ဘဝအသက်တာမှာ ကျွန်တော်တို့ လောကကြီးမှာ ခဏတစ်ဖြုတ်ပဲ ကျွန်တော်တို့ အသက်ရှင်တာဖြစ်တယ်။ ဒါပေမဲ့ ကျွန်တော်တို့ တစ်ခါတစ်ခါကျရင် မိသားစုအရေး၊ ကိုယ့်အရေးပေါ့နော်၊ လူများက တိုးတက်ကိုယ် အဲ့ခါတော့ တစ်ခါတစ်ခါ ပြန်စဉ်းစားမိလိုက်ရင် ကျွန်တော်တော့ ပြန်စဉ်းစားမိလိုက်တာ ဘာလဲဆိုတော့ ကျွန်တော်တို့ ဘုရားသခင်နဲ့ ပြန်တွေ့တဲ့အခါ ဘာစကားပြောမလဲပေါ့နော်။ ဘာစကားပြောမလဲ။ အဲ့ဒါတွေက ကျွန်တော်တို့ ပြန်စဉ်းစားဖို့လည်း လိုပါတယ်။ ပြီးတော့မှ ကျွန်တော်တို့ လောကမှာ လာတဲ့အခါ ဘာအတွက်လာလဲ။ ဘာအတွက်လာလဲဆိုတာ ကျွန်တော်တို့ ပြန်စဉ်းစားဖို့လိုတယ်။ နောက်ပြီးတော့ ကိုယ့်အတွက်ပေါ့နော်၊ ကိုယ့်အတွက်က ကျွန်တော်တို့ ကယ်တင်ခြင်း တကယ်ရပြီလား။ ထာဝရအသက် တကယ်ရပြီလား။ နိုင်ငံတော်စာရင်းမှာ သေချာပြီလား။ ဝင်နိုင်ပြီလား။ ကျွန်တော်တို့ ကိုယ့်ကိုယ်ကို သေချာ ပြန်ပြီးမှ စဉ်းစားဖို့လိုတယ်ပေါ့နော်။ အဲ့ဒီရဲ့ အဖြေအားလုံးက နှုတ်ကပတ်သမ္မာကျမ်းစာထဲမှာ ရှိပါတယ်။ သေသေချာချာ ဖတ်ပါ။ ပြီးတော့မှ ဥစ္စာပေါ့နော်၊ ကျမ်းစာက ဥစ္စာပေါ့နော်၊ ကျွန်တော်တို့ ကျမ်းစာက ဥစ္စာပေါ့နော်၊ ဒီမနက်ပဲ ဆရာတော် ဥစ္စာ နေ့လယ်အစည်းအဝေးတက်တဲ့လူတွေတော့ နားထောင်ရမှာပါ။ ကျမ်းစာဆိုတာ ဘုရားသခင်ကိုယ်တိုင် စီစဉ်ထားတယ်၊ ပြုလုပ်ထားတယ်၊ ဘုရားသခင် အလိုတော်ရှိတဲ့အရာ ဖြစ်တယ်။ သန့်ရှင်းသောဝိညာဉ်တော် လမ်းပြခြင်းအားဖြင့် လူတွေကို ရေးစေတယ်၊ လူတွေဖတ်ဖို့အတွက်။ အဲ့ကတော့ ဒီသမ္မာကျမ်းစာက လူရဲ့ကျမ်းစာမဟုတ်ဘူး၊ ဘုရားသခင်ရဲ့ကျမ်းစာဖြစ်တယ်။ ဒါပေမဲ့ သမ္မာကျမ်းစာရဲ့ အဓိပ္ပာယ်သိဖို့ကလည်း သန့်ရှင်းသောဝိညာဉ်တော်နော်၊ သန့်မှုစောစီးက မဖော်ပြရင် နားမလည်ဘူး။ နားမလည်ဘူးဆို ကျွန်တော်တို့က ကျမ်းစာဖတ်ပြီးတော့မှ သန့်ရှင်းသောဝိညာဉ်တော်ရဲ့ လမ်းပြမှုနဲ့ နားလည်အောင်ဖတ်ပြီးမှ ကျွန်တော်တို့ ကယ်တင်ခြင်း ဘယ်လိုရမလဲ၊ ကျွန်တော်တို့ ဘဝအသက်တာမှာ ဘယ်လိုလျှောက်လှမ်းရမလဲ၊ မိသားစုကို ဘယ်လိုထိန်းသိမ်းရမလဲ၊ ပတ်ဝန်းကျင်ကို ဘယ်လိုလုပ်ရမလဲ၊ စီးပွားရေးတွေ ဘယ်လိုရှာရမလဲဆိုတာ ကျမ်းစာထဲမှာ အကုန် ဘုရားသခင်က ပေးထားပြီးဖြစ်ပါတယ်။ အဲဒါဆိုတော့ ကျွန်တော် အချုပ်အားဖြင့် နိဂုံးချုပ်အားဖြင့် ပြောရမယ်ဆိုတော့ ကျွန်တော်တို့ ယုံကြည်သူအယောက်စီတိုင်းကနော်၊ ယုံကြည်သူအယောက်စီတိုင်းက ကျွန်တော်တို့ သမ္မာကျမ်းစာကို သေသေချာချာဖတ်ပြီးတော့မှ ကျွန်တော်တို့ လိုက်လျှောက်မယ်ဆိုရင် သန့်ရှင်းသောဝိညာဉ်တော်နဲ့ ပြည့်ဝပြီးတော့မှ ကျွန်တော်တို့ လိုတာတစ်ခုစီတိုင်းကို ဘုရားသခင်ကို တောင်းလျှောက်တဲ့အခါ ကျွန်တော်တို့ လိုအပ်သမျှအားလုံးကို ဘုရားသခင်က ပေးမှာဖြစ်ပါတယ်။ ကျေးဇူးတင်ပါတယ်။ တၢ်ဘျုးဒိၣ်မးလီၤ. ပစံးဘျုးဘၣ်ပဝဲ သရၣ်စၢ်စ့ဝါ အဝဲမ့ၢ်ဝဲဒၣ် တောင်ကြီးခရစ်ယာန်အို ဖိၣ်စၢၤတဂၤလီၤ. အဃိဒီးပစံးဘျုးဘၣ်အီၤဒိၣ်မး လၢတဟါညါအံၤဟ့ၣ်ဂံၢ်ဟ့ၣ်ဘါ ဟ့ၣ်ခီဟ့ၣ်နီၤ ပ ဝဲသ့ၣ်တဖၣ် လၢကစၢ်အကလုၢ်ကထါတၢ်မ့ၢ်တၢ်တီအဃိန့ၣ်လီၤ. ခဲအံၤ ပကနၢ်ဟူဘၣ်တၢ်သးဝံၣ် လၢပပုၢ်ဒ့မုၣ်နဂ့ၢ်ဖီအခါန့ၣ် ကအိၣ်ဃုာ်ဒီးတၢ်ထၢဖှိၣ်န့ၣ်လီၤ. ပကဘါထုကဖၣ် ဒီးလုၢ်ထီၣ်ဆိဒိၣ်မးဘူၣ်သ့ၣ်တဖၣ်န့ၣ်လီၤ. ပၢ်သးဘိယွၤဧၢ, တၢ်ဘျုးဒိၣ်မးန့ၣ်လီၤ. ကစၢ်ဟ့ၣ်ပှၤတၢ်အါမးလီၤ. ကစၢ်ဟ့ၣ်ပှၤတၢ်ခဲလၢာ်ခဲဆ့သ့ၣ်တဖၣ်န့ၣ် မ့ၢ်တၢ်လၢအိၣ်ဒီးအခီပညီ ဒီးအိၣ်ဒီးအလုၢ်အပှ့ၤသ့ၣ်တဖၣ်လီၤ. ကစၢ်သးဘိယွၤဧၢ, လၢနတၢ်ဟ့ၣ်ပှၤတၢ်အါမးတၢ်ခဲလၢာ်အကျါန့ၣ် တိာ်ဖိစ့ဖိသ့ၣ်တဖၣ်စ့ၢ်ကီး မ့ၢ်တၢ်တမံၤလၢပကသူဆိးကါ လၢပအိၣ်မူတစိၢ်တလီၢ်အံၤအကတီၢ်အဃိ ပၢ်ဧၢ, တၢ်ဘျုးဒိၣ်မးန့ၣ်လီၤ. တကတီၢ်နၣ်ရံၣ်ခဲအံၤလၢ တၢ်ဟဲပာ်ဖှိၣ်ထီၣ်ပသး ဒီးပတၢ်ဘူၣ်ထီၣ်ဘါထီၣ်ကစၢ်ယွၤ ဖဲစိာ်ဝဲဒၣ် ဒိၣ်မးဘူၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ကစၢ်ဧၢ, သးကညီၤဒီးတူၢ်လိာ်ဘၣ်အီၤ, ဒီးဆိးကါသူလၢ်လၢကစၢ်အဘီအမုၢ်တၢ်သးခုကစီၣ်တၢ်ဒိၣ်ထီၣ်အဂီၢ် ဒ်တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. ကစၢ်အဖိမုၣ်ဖိခွါ လၢအဟ့ၣ်တၢ်ကိးဂၤဒဲးစ့ၢ်ကီးန့ၣ် ကသးမံဝဲဒၣ်လၢအတၢ်ဟ့ၣ်ဖိသ့ၣ်တဖၣ် တၢ်အိၣ်မူဆူညါစ့ၢ်ကီး ကဟ့ၣ်လီၤအါထီၣ်အါန့ၢ်ဒိၣ်န့ၢ်ဒံးအလီၢ် မၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤတၢ်မၤဘူၣ် ဒီးဆိၣ်ဂ့ၤပှၤကိးဒံနီၢ်ဂၤဒဲး လၢခရံာ်မံၤအဃိ ဃ့ဒီးပစံးဘျုးနၤ ဒီးပလုၢ်ထီၣ်အးလီၤက့ၤဒိၣ်မးဘူၣ်ခဲလၢာ်ဆူကစၢ်အစုပူၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ဒီးတချုးလၢပလဲၤဒံးလၢတၢ်ထုကဖၣ်အဆၢကတီၢ်ဒံးဘၣ်ဒီး, တဟါညါအံၤပစံးဘျုးကစၢ်ယွၤဒိၣ်မး အိၣ်ဒီးပှၤ ဒီးကတိၤတၢ်ဒီးပှၤ ခီဖျိလၢတၢ်အိၣ်သး တၢ်ဟ့ၣ်ဂံၢ်ဟ့ၣ်ဘါသ့ၣ်တဖၣ်, ဒီးပစံးဘျုးဘၣ်ပှၤလၢအမၤသကိးတၢ်ကိးဒံးနီၢ်ဂၤဒဲး လၢတကတီၢ်နၣ်ရံၣ်ခဲအံၤ, ပဝဲသရၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါ, မ့မ့ၢ်တၢ်ဆိကတၢၢ်တဘျီဘၣ်ဆၣ်သနာ်က့ဒီး ပမၤန့ၢ်တၢ်ဂံၢ်တၢ်ဘါဒိၣ်နီၢ်မး အဃိဒီးပစံးဘျုးဘၣ်ပဝဲသရၣ်, အဃိဒီးပစံးဘျုးဆိပာ် ပပုၢ်သရၣ်ကျိာ်လၢကဘါထုကဖၣ် ဆၢဂ့ၤဆၢဝါသူၣ်ဘီၣ်သးစၢ်မ့ၢ်ဂ့ၤ, ပသရၣ်ဒိၣ်လၢကဆိၣ်ဂ့ၤပျၢ်က့ၤတၢ်မ့ၢ်ဂ့ၤ, ဒီးစံးဘျုးဘၣ်တဟါညါအံၤ ယွၤအပှၤဂီၢ်မုၢ်ခဲလၢာ် လၢသူၣ်ဘူၣ်သးစူၤကစၢ်အခီၣ်ထံးမဲာ်ညါ လၢတၢ်ရ့လိာ်သးဒီးကစၢ်ယွၤ, ပဝဲလၢအိၣ်လၢသရိာ်စိမိၤအပူၤမ့ၢ်ဂ့ၤ, ပဝဲလၢဘူၣ်သကိးဘါသကိးတၢ် လၢဆဲးကျိးန့ၢ်တီၤ လၢကလံၤကျါ လၢ live stream သ့ၣ်တဖၣ်, ဒူၣ်ဖိထၢဖိတဒူၣ်ဒီးကိးဒူၣ်ဒဲး အဃိဒီးပပုၢ်သ့ၣ်တဖၣ်လၢမၤသကိးတၢ် လၢတၢ်ဒိတၢ်ဂီၤ လၢတၢ်ကွၢ်ထွဲသုးကျဲၤရၤလီၤ ကစၢ်အကလုၢ်ကထါ လၢစဲးဖီကဟၣ်တကပၤကိးဂၤဒဲး, အဃိဒီးပပုၢ်ဒ့မုၣ်လၢဆှၢပှၤလၢတၢ်ဒ့, တၢ်ဘျုးဒိၣ်မးလီၤ. ကစၢ်ကဆိၣ်ဂ့ၤသုဝဲကိးဒံးနီၢ်ဂၤဒဲး ထူးထူးတီၤတီၤန့ၣ်တက့ၢ်. အခဲအံၤ ယအဲၣ်ဒိးဘိးဘၣ်သ့ၣ်ညါတၢ်တမံၤစ့ၢ်ကီးန့ၣ်လီၤ. နွံလၢအကဟဲ မ့ၢ်ဝဲဒၣ်လါအကတၢၢ်တနွံလီၤ. ဒီးပဝဲသူၣ်ဘီၣ်သးစၢ်သ့ၣ်တဖၣ်အကျါ ပှၤလၢအဲၣ်ဒိးဟံးန့ၢ်တၢ်ဒိးစူၣ်ဒိးဘျၢမ့ၢ်အိၣ်, တမ့ၢ်လၢတၢ်မၢဆူၣ်ဘၣ်, လၢပှၤလၢအသးဆူၣ်နီၢ်နီၢ် လၢအဲၣ်ဒိးဟံးန့ၢ်တၢ်ဒိးစူၣ်ဒိးဘျၢမ့ၢ်အိၣ်ဒီး, ပဟ့ၣ်ပမံၤ ဆူပသရၣ်ဒိၣ်အအိၣ်သ့ဝဲဒၣ်န့ၣ်လီၤ. အမ့ၢ်တၢ်ဘိးဘၣ်သ့ၣ်ညါစ့ၢ်ကီးန့ၣ်လီၤ. ဒီးနွံလၢကဟဲဟါခီ ကျဲးစၢးကြၢးတၢ်ဘူၣ်တၢ်ဘါဒ်သိးအံၤန့ၣ်, ပှၤလၢကတီခိၣ်ရိၣ်မဲန့ၢ်ပှၤမ့ၢ်ဝဲဒၣ် ဝဲၢ်မုၢ်သရၣ်မုၣ်စ့ဒိၣ် ဒီးဖိမုၣ်ဖိခွါသ့ၣ်တဖၣ်, ဒီးအဝဲသ့ၣ်ကဟ့ၣ်ခီဟ့ၣ်နီၤပှၤတၢ်ကစီၣ်ခီဖျိတၢ်ဒုးနဲၣ်န့ၣ်လီၤ. အဃိဒီးပကွဲမုာ်ဘၣ် ဒီပုၢ်ဝဲၢ်မိၢ်ပၢ်ယွၤအပှၤဂီၢ်မုၢ်သ့ၣ်တဖၣ်, ခရံာ်ဖိဟံၣ်ဖိဃီဖိအလါ မ့ၢ်ဝဲဒၣ်နွံအကတၢၢ်တနွံအဃိဒီး ပကဟဲသကိး, ပကဟဲဒီးဟံးန့ၢ်တၢ်ဂံၢ်တၢ်ဘါခီဖျိလၢတၢ်ဒုးနဲၣ်သ့ၣ်တဖၣ်တက့ၢ်မး. ဒီးခဲမုၢ်ဆ့ၣ်ကဟါခီ 5 နၣ်ရံၣ် ပဝဲသူၣ်ဘီၣ်သးစၢ်သ့ၣ်တဖၣ် ပကပာ်ဖှိၣ်ထီၣ်က့ၤပသး လၢပသရၣ်ဒိၣ်အဟံၣ်လီၤ. ပကသုးကျဲၤကၠီမၤဘၣ်လီၢ်ဘၣ်စးက့ၤ ခၣ်ထၣ်တၢ်သးဝံၣ်သ့ၣ်တဖၣ်အဂီၢ်စ့ၢ်ကီးန့ၣ် ပဒုးသ့ၣ်နီၣ်သကိးလိာ်ပသးန့ၣ်လီၤ. ပၢ်တၢ်မၤလိကစၢ်အကလုၢ်ကထါ ကအိၣ်ဝဲဒၣ်လၢ ပညါဃံလၤအဟံၣ်, ကျဲးစၢးကြၢးတၢ်ဘူၣ်တၢ်ဘါမ့ၢ်ဝံၤ ပကလဲၤသကိး တမ့ၢ်ထဲပၢ်သ့ၣ်တဖၣ်ဘၣ်, ပဝဲဖိမုၣ်ဖိခွါ သူၣ်ဘီၣ်သးစၢ် ဒီးမိၢ်သ့ၣ်တဖၣ် ပကလဲၤသကိးဃူဃူဖိးဖိးလၢတၢ်လဲၤအိၣ်သကိး အိၣ်ပဟၢဒီးဒူၣ်ဖိထၢဖိလၢဘၣ်လဲၤခီဖျိကွၢ်ဆၢၣ်မဲာ် တၢ်လီၤမိၢ်လီၤမၢ် အမ့ၢ်တၢ်သကွံာ်ကညး ဒီးမ့ၢ်တၢ်ကွဲမုာ်ပှၤကိးဒံးနီၢ်ဂၤဒဲးစ့ၢ်ကီးန့ၣ်လီၤ. ပကသးဝံၣ်သကိးတၢ်ထုကဖၣ် အတၢ်သးဝံၣ်ထဲနီၣ်ဂံၢ် 1 တဆၢမ့ၢ်ဝံၤဒီး ပပုၢ်သရၣ်ကျိာ်ဝဲဒၣ်ကဟံးန့ၢ်က့ၤတၢ်ဆၢကတီၢ်လၢတၢ်ထုကဖၣ်န့ၣ်လီၤ. တၢ်ထုကဖၣ်ဆၢကတီၢ်ထုကဖၣ် ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပုၢ် တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် ဃ့ဘါထုကဖၣ် လၢပှဲၤဒီးတၢ်အဲၣ်တၢ်သးကညီၤကစၢ် ပၢ်သးဘိစီဆှံယွၤအိၣ်လၢမူခိၣ်ပပၢ်ဧၢ, ပစံးဘျုးက့ၤနၤလၢသးဒီဖျၢၣ်ညါလၢနအဲၣ်ပှၤနဆိၣ်ဂ့ၤပှၤ, ဒီးနပာ်မူဒံးပှၤ ဒ်သိးဒီးပကမူဒီးမၤလၤကပီၤဘၣ်ဒံးနၤ လၢပလီၢ်ပကျဲပသနၢၣ်ဒၣ်ဝဲအဃိဒီးတၢ်ဘျုးဒိၣ်မးန့ၣ်လီၤ. မုၢ်တနံၤအံၤ ဒ်ကစၢ်မၤနၢၤတၢ်သံ ဒီးဂဲၤဆၢထၢၣ်သမူထီၣ်က့ၤမုၢ်တနံၤအသိး, ပဝဲလၢမ့ၢ်ကစၢ်အဖိမုၣ်ဖိခွါလၢစူၢ်က့ၤနာ်က့ၤကစၢ်သ့ၣ်တဖၣ်, လၢတၢ်သးတဖျၢၣ်ဃီ တၢ်ပှၤဖှိၣ်ထီၣ်သကိးသး ဒီးတၢ်ဘူၣ်သကိးဘါသကိး စးထီၣ်လၢဂီၤ ဒီးမုၢ်ထူၣ်တုၤလၢဟါဆၢကတီၢ်တၢ်ရဲၣ်တၢ်ကျဲၤဒၣ်လဲာ်န့ၣ်, ကစၢ်ပၢပၢၢ်က့ၤပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတပတီၢ်ဘၣ်တပတီၢ်, လဲၤသးဂ့ၤဂီၤဘၣ်ဘျီးဘၣ်ဒါအဃိဒီးစံးဘျုးက့ၤကစၢ်ဒိၣ်မး, မ်ယွၤအမံၤကဘၣ်တၢ်စံးထီၣ်ပတြၢၤဒီးတၢ်မၤလၤကပီၤစိၤစိၤဃၣ်န့ၣ်တက့ၢ်. ဖးထီၣ်ဆၢကတီၢ်နၣ်ရံၣ်အံၤ, နီၢ်ကစၢ်ဒၣ်ဝဲဒိးန့ၢ်ဘၣ်တၢ်ခွဲးတၢ်ယာ်လၢကဃ့သကွံာ်ညါဘၣ်တၢ်ဆူကစၢ်အအိၣ်, ဆိန့ၣ်အၢၣ်လီၤသးမ့ၢ်ပှၤဂံၢ်စၢ်လီၤ. ပျဲပာ်ကွံာ်ဘၣ်တၢ်သရူးတၢ်ကမၣ်တၢ်ဒဲးဒုၣ်တၢ်ဒဲးဘး တၢ်လၢကခိးတြီကွံာ်ယွၤအတၢ်ဆိၣ်ဂ့ၤအကျဲမ့ၢ်အိၣ်ဒၣ်ကယဲၢ်ခဲလၢာ်ကစၢ်ဧၢ, နကတြူာ်ကွံာ်ညိကွံာ်, ဒီးနကဆိၣ်ဂ့ၤသးကညီၤလၢ်ဘၣ်က့ၤ လၢတၢ်ထုကဖၣ်လၢကသီၣ်ထီၣ်လၢဟးထီၣ်ဆၢကတီၢ်နၣ်ရံၣ်အံၤန့ၣ်တက့ၢ်. ယွၤပကစၢ်ဧၢ, တဟါညါအံၤ ကစၢ်ကလုၢ်ကထါတၢ်မ့ၢ်တၢ်တီခီဖျိလၢတၢ်အုၣ်သးပနၢ်ဟူဘၣ် လၢပတ့အနီၢ်ကစၢ်ဒၣ်ဝဲ, ပဝဲၢ်ခွါအနီၢ်ကစၢ်ဒၣ်ဝဲလၢတၢ်အိၣ်မူအတၢ်လဲၤခီဖျိ လၢတၢ်ဟ့ၣ်ပလီၢ်ပဝဲသူၣ်ဘီၣ်သးစၢ်သ့ၣ်တဖၣ်လၢတၢ်လဲၤကျဲသ့ၣ်တဖၣ်အဖီခိၣ်, ဒီးခီဖျိလၢသ့ၣ်ညါတူၢ်လိာ်ကစၢ်အလီၤတံၢ်လီၤဆဲးအဆၢကတီၢ်အိၣ်ဒီးတၢ်ဆိၣ်ဂ့ၤဆိၣ်ဝါလၢပိာ်ထွဲထီၣ်အခံသ့ၣ်တဖၣ်အံၤန့ၣ်, မ့ၢ်တၢ်အုၣ်သးလၢပဝဲသ့ၣ်တဖၣ်လၢပနၢ်ဟူဘၣ်စ့ၢ်ကီး, ကဲထီၣ်ဘၣ်ဒ်သးတၢ်ဂံၢ်တၢ်ဘါအသိးန့ၣ်ဒီး, ကစၢ်ကဆိၣ်ဂ့ၤဘၣ်က့ၤ ပဝဲၢ်ခွါနီၢ်ကစၢ်ဒၣ်ဝဲအတၢ်အိၣ်မူအတၢ်လဲၤခါဆူမဲာ်ညါကစၢ်ကဆိၣ်ဂ့ၤက့ၤ, အံးကွၢ်ပၢဆှၢဟုဘၣ်က့ၤယၤဘၣ်က့ၤအီၤ, လၢခရံာ်တၢ်အိၣ်ဖှိၣ်အိၣ်ဝဲဒၣ်အလီၢ်ဒီးဒ်မ့ၢ်ဝဲဒၣ် တၢ်အိၣ်ဖှိၣ်ဖိဆၢအသိးန့ၣ်ဒီး ဘၣ်သုးကျဲၤကတဲာ်ကတီၤဖံးသကိးမၤသကိးတၢ်လၢတၢ်အိၣ်ဖှိၣ်အတၢ်ဒိၣ်ထီၣ်လဲၤထီၣ်အဂီၢ်န့ၣ်, ကစၢ်ဟ့ၣ်ကူၣ်နဲၣ်ကျဲ ဟ့ၣ်ကူၣ်ဟ့ၣ်ဖးအီၤ ဃုာ်ဒီးပှၤလၢဘၣ်ထွဲဒီးဟံၣ်ဖိဃီဖိဒူၣ်ဖိထၢဖိခဲလၢာ်အံၤန့ၣ် ယွၤအတၢ်ဆိၣ်ဂ့ၤတမံၤဃီကပိာ်ထွဲအခံ, ပလိၣ်ဘၣ်ကစၢ်တၢ်မၤစၢၤ ဒီးပဘါထုကဖၣ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ဒ်န့ၣ်အသိးလီၤပၢ်ယွၤဧၢ, ပဆၢဂ့ၤဆၢဝါဘၣ် ပသးစၢ်တၢ်အိၣ်ဖှိၣ်သရၣ် အဝဲနီၢ်ကစၢ်ဒၣ်ဝဲ လၢတၢ်အံးထွဲကွၢ်ထွဲဒီးတၢ်တီခိၣ်ရိၣ်မဲဟံးစုနဲၣ်ကျဲသူၣ်ဘီၣ်သးစၢ်အဖီခိၣ်, ကစၢ်ကဆိၣ်ဂ့ၤက့ၤအီၤ, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးကစၢ်ကဒုးကူၣ်သ့ဖးဘၣ်က့ၤအီၤလၢအဝဲတၢ်တီခိၣ်ရိၣ်မဲဟံးစုနဲၣ်ကျဲသူၣ်ဘီၣ်သးစၢ်သ့ၣ်တဖၣ်အဖီခိၣ်န့ၣ်တက့ၢ်. ပှၤလၢဘၣ်ထွဲဒီးအီၤ မၤသးဘိ ဒီးဖိမုၣ်ဖိခွါခံဂၤလၢကစၢ်ယွၤဟ့ၣ်န့ၢ်သါအီၤကပှဲၤပဘါအိၣ်ဆူၣ်အိၣ်ချ့ လၢတၢ်သးခုကစီၣ်တၢ်ဖံးတၢ်မၤအပူၤ တၢ်လဲၤသကိးတၢ်ကမ့ၢ်တၢ်လၢအတိစၢၤမၤစၢၤလိာ်သးလၢအလီၢ်အကျဲလၢတၢ်လိၣ်အနီၣ်အဖီခိၣ် သ့အီၤသးညီဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပသးစၢ်တၢ်အိၣ်ဖှိၣ်သရၣ်အတၢ်လိၣ်ဒီးဟံၣ်ဖိဃီဖိဒူၣ်ဖိထၢဖိအတၢ်တိာ် ပမ့ၢ်တထံၣ်ထုကဖၣ်ဖျါခဲလၢာ်ဘၣ်ဆၣ်သနာ်က့န့ၣ်န့ၣ် ကစၢ်ထံၣ်ထုကဖၣ်ဖျါလီၤ. ကစၢ်ဧၢ, မၤလၢမၤပှဲၤက့ၤ လၢသးစၢ်တၢ်အိၣ်ဖှိၣ်သရၣ်အတၢ်လိၣ်ဒီးတၢ်လၢအတိာ်ပာ်မူလၢ်သ့ၣ်တဖၣ်ခဲလၢာ် သးညီဆိၣ်ဂ့ၤဒီးမၤလၢပှဲၤက့ၤန့ၣ်တက့ၢ်. ဒ်န့ၣ်အသိးလီၤ သူၣ်ဘီၣ်သးစၢ်သ့ၣ်တဖၣ် ကစၢ်ယွၤကဆိၣ်ဂ့ၤဘၣ်က့ၤအီၤ လၢအလီၢ်အကျဲအသနၢၣ်ဒၣ်ဝဲ ကစၢ်ယွၤကဒီသဒၢဟုဘၣ်က့ၤယၤဘၣ်က့ၤ မုၢ်မဆါတနံၤညါအံၤ တၢ်လၢအတၤတၢ်ဒီးသူၣ်ဘီၣ်သးစၢ်သ့ၣ်တဖၣ်အိၣ်ဝဲဒၣ်အါမး လီၤဆီဒၣ်တၢ်လၢထံတဘ့ၣ်ကီၢ်တဘ့ၣ်အံၤ တၢ်အိၣ်သးသ့ၣ်တဖၣ်အဖီခိၣ်န့ၣ် သူၣ်ဘီၣ်သးစၢ်သ့ၣ်တဖၣ် ဘၣ်ထွဲလီၤလၢ အိၣ်ဆိးလီၢ်ကျဲဒူသဝီထံကီၢ် ဒီးဘၣ်အိၣ်ပဒ့ၣ်ပဒါအသး တနီၤနီၤန့ၣ် ဘၣ်အိၣ်လၢကစၢၢ်ခိၣ်ကျိကျါ, တနီၤနီၤဘၣ်အိၣ်လၢထံဆၢကီၢ်ဆၢ, ခီဖျိလၢတၢ်ဟံးန့ၢ်ဆူၣ်သုးသ့ၣ်တဖၣ်အဖီခိၣ်န့ၣ်ဒီး ပသ့ၣ်ညါဘၣ်လီၤ သူၣ်ဘီၣ်သးစၢ်သ့ၣ်တဖၣ် ဘၣ်လီၤပြံလီၤပြါဝဲဒၣ်, ဒီးလၢတၢ်အိၣ်ဖှိၣ်ပူၤဒၣ်လဲာ်န့ၣ် ပထံၣ်ဘၣ်က့ၤဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ်န့ၣ်န့ၣ် စှၤလီၤဝဲဒၣ်အါမးလီၤ. ပၢ်ယွၤဧၢ, လၢကစၢ်ယွၤအဲၣ်ဒီးကစၢ်ယွၤဆိၣ်ဂ့ၤတ့ၢ်လံအဝဲသ့ၣ်ဒီး ကစၢ်ယွၤပာ်မူဒံးလၢဆၢကတီၢ်ဒီးနၣ်ရံၣ်အံၤန့ၣ်န့ၣ် မ့ၢ်ဒၣ်ဒ်သိးဒီးမုၢ်တနံၤပှၤသ့ၣ်တဖၣ်လၢကဖီၣ်ထီၣ်ဖံးထီၣ်က့ၤ ကစၢ်တၢ်ဖံးတၢ်မၤ မ့ၢ်ဒၣ်ခ့ခါခိၣ်နၢ်သ့ၣ်တဖၣ်အသိးန့ၣ်ဒီး ကစၢ်ယွၤဧၢ, အဝဲသ့ၣ်အတၢ်လဲၤတၢ်က့ၤအတၢ်ဆၢထၢၣ်ဆ့ၣ်နီၤ ဒီးကမ့ၢ်တၢ်လၢအကူၣ်ထီၣ်ဖးလီၤခဲလၢာ်အံၤန့ၣ်န့ၣ် ကမ့ၢ်တၢ်လၢအဘၣ်ကစၢ်ယွၤအသး လၢအဝဲသ့ၣ်အတၢ်အိၣ်မူပူၤ ကမ့ၢ်ပှၤသ့ၣ်တဖၣ်လၢပာ်လုၢ်ပာ်ပှ့ၤက့ၤအတၢ်အိၣ်မူအသကဲးပဝး ဒီးကလဲၤဒ်ကစၢ်ယွၤအကလုၢ်ကထါအတၢ်နဲၣ်ကျဲအသိးကသ့ကန့ၢ်အီၤန့ၣ် မၤစၢၤက့ၤန့ၣ်တက့ၢ်. လၢပမိၢ်ခရံာ်တၢ်အိၣ်ဖှိၣ်သူၣ်ဘီၣ်သးစၢ်တနီၤ ကစၢ်ယွၤဧၢ, တနီၤလၢ တၢ်လဲၤမၤလိဖံးဒိးသ့ၣ်တဖၣ်အိၣ်ဝဲဒၣ်လၢထံဆၢကီၢ်ဆၢသ့ၣ်တဖၣ်မ့ၢ်ဂ့ၤ, ထံဂုၤကီၢ်ဂၤသ့ၣ်တဖၣ်မ့ၢ်ဂ့ၤ, ကစၢ်ယွၤကဆိၣ်ဂ့ၤက့ၤ လၢတၢ်မၤလိမၤဒိးလၢအလီၢ်အကျဲသနၢၣ်ဒၣ်ဝဲတနီၤအိၣ်လၢထံလီၢ်ကီၢ်ပူၤ အိၣ်လၢဒူသဝီအိၣ်ဆိးလီၢ်ကျဲ လၢ line connection သ့ၣ်တဖၣ်အဖီခိၣ် online class သ့ၣ်တဖၣ်အိၣ်ဝဲဒၣ်လီၤ. ပၢ်ယွၤဧၢ, ဆိၣ်ဂ့ၤလၢ်ဘၣ်က့ၤလၢအဝဲသ့ၣ်လၢအလီၢ်အကျဲသနၢၣ်ဒၣ်ဝဲလၢတၢ်ဂုာ်ဟံးန့ၢ်တၢ်မၤလိ တၢ်ဂုာ်ဟံးန့ၢ်တၢ်ကူၣ်သ့သ့ၣ်တဖၣ်အံၤအဖီခိၣ်န့ၣ် ကစၢ်ယွၤကဒုးကူၣ်သ့နၢ်ပၢၢ်အါထီၣ်ဘၣ်က့ၤလၢအဝဲသ့ၣ်အတၢ်အိၣ်မူပူၤ ဒ်န့ၣ်အသိးတၢ်လၢဟံးန့ၢ်မၤလိသ့ၣ်တဖၣ်ခဲလၢာ်သုတမ့ၢ်လၢအဝဲသ့ၣ်အဂီၢ်တၢ်ကလီကလီတဂ့ၤ, ကကဲထီၣ်ဘၣ်ဒံး တၢ်အခီၣ်တဃာ်လၢကအိၣ်မူစိာ်မူစိာ်ဂဲၤ ကကဲထီၣ်ဘၣ်ဒံးကျဲလၢအဝဲသ့ၣ်ဒါလီၤဝဲဒီးကလဲၤတၢ်ဆူမဲာ်ညါလၢတၢ်လၢတၢ်ပှဲၤဒ်တိာ်ပာ်မူလၢ်ဝဲအသိးကသ့န့ၣ်န့ၣ် မၤစၢၤက့ၤန့ၣ်တက့ၢ်. တနီၤပသူၣ်ဘီၣ်သးစၢ်သ့ၣ်တဖၣ်ဒုးအိၣ်ဝဲဒၣ်လၢ တၢ်မၤလိမၤဒိးလၢဟံးန့ၢ်ကစၢ်ယွၤအကလုၢ်ကထါသ့ၣ်တဖၣ် လၢအဝဲသ့ၣ်အိၣ်ဒီးအတၢ်တိာ်အတၢ်မုၢ်လၢ်လၢ ကမၤသကိးကစၢ်ယွၤအတၢ်ဖံးတၢ်မၤ ဒ်မ့ၢ်ခ့တီပှၤလိၤသ့ၣ်တဖၣ်အသိးဒီး အိၣ်ကတဲာ်ကတီၤသးလၢ မိၢ်လံာ်စီဆှံကၠိသ့ၣ်တဖၣ်အံၤန့ၣ်ဒီး ကစၢ်ယွၤကဆိၣ်ဂ့ၤဘၣ်က့ၤတဂၤဘၣ်တဂၤ လၢအဝဲသ့ၣ် ဒီးပှၤလၢတိစၢၤမၤစၢၤဆီၣ်ထွဲမၤစၢၤအီၤ လၢတၢ်လဲၤဘူးလဲၤဆံးသ့ၣ်တဖၣ်မ့ၢ်ဂ့ၤ, တနီၤလၢတၢ်ထုကဖၣ်ဆီၣ်ထွဲ ကစၢ်ယွၤကဆိၣ်ဂ့ၤဘၣ်က့ၤလၢအလီၢ်အကျဲအသနၢၣ်ဒၣ်ဝဲ, မၤစၢၤက့ၤန့ၣ်တက့ၢ် လၢတၢ်မၤလိမၤဒိးအူဘၣ်တီၢ်လီၤလံာ်လဲၢ်သ့ၣ်တဖၣ်အိၣ်ဝဲဒၣ်အါမးလီၤ. ပၢ်ယွၤတနီၤလၢကဖျိထီၣ်သ့ၣ်တဖၣ်ဒၣ်လဲာ်န့ၣ် ကဘၣ်ကွဲးဝံၤဝဲဒၣ်အ thesis သ့ၣ်တဖၣ်အိၣ်ဝဲဒၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤလၢတၢ်ကွဲးဃုထံသ့ၣ်တဖၣ်အံၤအပူၤန့ၣ်န့ၣ် ကစၢ်ယွၤကဒုးကူၣ်သ့အီၤ, ဒ်တၢ်ဂ့ၢ်အခိၣ်တီလၢအဝဲသ့ၣ်ပာ်ဖျါထီၣ်ဒီးကကွဲးဝဲဒၣ်သ့ၣ်တဖၣ်အသိးန့ၣ်ဒီး ကစၢ်ယွၤဧၢ, နကဆိၣ်ဂ့ၤဘၣ်က့ၤ နကဒုးကူၣ်သ့နၢ်ပၢၢ်အါထီၣ်ဘၣ်က့ၤလၢအဝဲသ့ၣ်အတၢ်မၤလိတၢ်ဖံးတၢ်မၤလၢကမၤဝံၤက့ၤဝဲသ့ၣ်တဖၣ်မ့ၢ်ဂ့ၤ, တနီၤအိၣ်ဒံးဝဲဒၣ်လၢကလဲၤတၢ်ဒံးဆူမဲာ်ညါလၢတၢ်မၤလိမၤဒိးအပတီၢ်သ့ၣ်တဖၣ်အဖီခိၣ်ဒၣ်လဲာ်န့ၣ် ကစၢ်ယွၤကဆိၣ်ဂ့ၤက့ၤအံးကွၢ်ပၢဆှၢဟူးဘ့ၣ်ကယၤဘၢက့ၤ, ဒီးတၢ်လၢအလိၣ် တၢ်လဲၤဘူးလဲၤဆ့သ့ၣ်တဖၣ်ဒၣ်လဲာ်န့ၣ် ကစၢ်ဧၢ, နထံၣ်တုၤကွၢ်ဖျါလီၤ. နကမၤလၢမၤပှဲၤက့ၤလၢအဝဲသ့ၣ်တၢ်မၤလိမၤဒိးတၢ်လဲၤဘူးလဲၤဆ့သ့ၣ်တဖၣ်အဖီခိၣ်န့ၣ် ပဃ့သကွံာ်ညါ ပဆၢဂ့ၤဆၢဝါဘၣ်ပဒီပုၢ်ဒီဝဲၢ်သ့ၣ်တဖၣ် လၢအိၣ်ကတဲာ်ကတီၤသး ပူၤဒ့မုၣ်ပူၤဒ့ခွါသ့ၣ်တဖၣ် လၢအိၣ်ကတဲာ်ကတီၤသးလၢ တၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်အဖီခိၣ်ကိးဂၤဒဲးစ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ ပၢ်ယွၤအိၣ်လၢမူခိၣ်ပပၢ်ဧၢ, ဆိၣ်ဂ့ၤက့ၤသူၣ်ဘီၣ်သးစၢ်သ့ၣ်တဖၣ် လၢအိၣ်ဝဲဒၣ်လၢဝ့ၢ်ပူၤတီၢ်ပူၤတနီၤအံၤဒၣ်လဲာ်န့ၣ်န့ၣ် ဘၣ်အိၣ်ဒၣ်လၢတၢ်ပလီၢ်သူၣ်ပလီၢ်သးလီၤ ပၢ်ယွၤဧၢ, ခီဖျိလၢတၢ်အိၣ်သးသ့ၣ်တဖၣ်အကလုာ်ကလုာ်အမျိုးမျိုးအဃိန့ၣ်ဒီးန့ၣ် ကစၢ်ယွၤဧၢ, နကဒီသဒၢဟူးဘ့ၣ်ကယၤဘၢက့ၤ အဝဲသ့ၣ်အတၢ်လဲၤတၢ်က့ၤအတၢ်ဆၢထၢၣ်ဆ့ၣ်နီၤ ဒီးတၢ်ရ့တံၤရ့သကိးအပူၤဒၣ်လဲာ်န့ၣ် ကစၢ်ယွၤနကဆိၣ်ဂ့ၤဘၣ်က့ၤအဝဲသ့ၣ် အတၢ်အိၣ်မူပူၤ ကမ့ၢ်ပှၤသ့ၣ်တဖၣ်လၢသ့ပဲာ်ဖးနီၤဖးတၢ်ဂ့ၤတၢ်အၢအဆၢတီတီလိၤလိၤ, ကမ့ၢ်ပှၤသ့ၣ်တဖၣ်လၢအိၣ်မူလူၤထီၣ်အးလီၤသးလၢကစၢ်ယွၤအစုပူၤ, သုတမ့ၢ်ပှၤသ့ၣ်တဖၣ်လၢသ့ၣ်ပိာ်လူၤဝၣ်ပိာ်လူၤသ့ၣ်တဖၣ်တဂ့ၤ, ကမ့ၢ်ပှၤသ့ၣ်တဖၣ်လၢဒီကနူၣ်ဒီကနၣ်လၢကစၢ်ယွၤအကလုၢ်ကထါ ဒီးမိၢ်ပၢ်သရၣ်သမါအတၢ်အံးဆူၣ်နဲၣ်ကျဲအဖီခိၣ်ကသ့ကနၣ်န့ၣ် မၤစၢၤက့ၤန့ၣ်တက့ၢ်. ဒ်န့ၣ်အသိးလီၤ ပၢ်အိၣ်လၢမူခိၣ် ပဃ့သကွံာ်ညါထီၣ်ဘၣ်တၢ် ဒ်မ့ၢ်သူၣ်ဘီၣ်သးစၢ်သ့ၣ်တဖၣ်တနီၤလၢအိၣ်လၢ ကျဲးစူးကပိာ်လိၤ ဒီးလူၤသးမၤတၢ်သ့ၣ်တဖၣ်, ကစၢ်ယွၤဧၢ, ဆိၣ်ဂ့ၤက့ၤအဝဲသ့ၣ် မ့ၢ်ဒၣ်သူၣ်ဘီၣ်သးစၢ်သ့ၣ်တဖၣ်အိၣ်ဒီးဂံၢ်ဒီးဘါဒီး လၢဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်နာ်က့န့ၣ် ပာ်တၢ်မုၢ်လၢ်လၢအဝဲသ့ၣ်အလိၤလီၤ. ဒ်န့ၣ်အသိးဒီး ဒ်ကစၢ်ယွၤတ့လီၤဒီး ကစၢ်ယွၤအိၣ်ဒီးအတၢ်မုၢ်လၢ်အတၢ်တိာ်လီၤ. ဘၣ်ဆၣ်သနာ်က့န့ၣ် ပၢ်ယွၤဧၢ, မ့ၢ်ပှၤသ့ၣ်တဖၣ်လၢလူၤသ့ၣ်ခါပတာ်ကွံာ်ကစၢ်ယွၤအတၢ်အဲၣ်အတၢ်တိာ်သ့ၣ်တဖၣ်ဒီး လူၤသးမၤအတၢ်သ့ၣ်တဖၣ်အိၣ်ဝဲဒၣ်အါမး ကစၢ်ယွၤကဆိၣ်ဂ့ၤဘၣ်က့ၤ လၢအဝဲသ့ၣ်အတၢ်အိၣ်မူအတၢ်လဲၤ, ဒီးကစၢ်ယွၤကဟံးဆူၣ်နဲၣ်ကျဲက့ၤ ဒီးကမ့ၢ်ပှၤသ့ၣ်တဖၣ်လၢသ့အၢၣ်လီၤတူၢ်လိာ်က့ၤကစၢ်ယွၤအကလုၢ်ကထါ ဒီးသ့တူၢ်လိာ်က့ၤကစၢ်ယွၤအတၢ်အဲၣ်, ဒီးတၢ်လၢအတဘၣ်ယွၤအသးသ့ၣ်တဖၣ်န့ၣ် ကတြူာ်ကွံာ်ညိကွံာ်ဝဲဒၣ်ခဲလၢာ်, ကဟဲက့ၤဝဲဒၣ်လၢကစၢ်ဂီၤထံးမဲာ်ညါ ဒ်ဖိသဒါဟဲက့ၤဆူပၢ်အိၣ်အသိးန့ၣ်ဒီး ကဒိးန့ၢ်ဘၣ်က့ၤတၢ်ပျၢ်အါအါကလဲာ်ဒီး ကမ့ၢ်ပှၤသ့ၣ်တဖၣ်လၢ ဖံးသကိးမၤသကိးဘၣ်က့ၤတၢ်ဒီး ခရံာ်တၢ်အိၣ်ဖှိၣ်လၢအလီၢ်အကျဲအသနၢၣ်ဒၣ်ဝဲ သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးလီၤ ပထံၣ်ဘၣ်လီၤ တနီၤနီၤသူၣ်ဘီၣ်သးစၢ်သ့ၣ်တဖၣ်အိၣ်ဒီးတၢ်စၢဃာ် လၢမ့ၢ်ဝဲဒၣ် တၢ်ဂဲၤ games သ့ၣ်တဖၣ်အဃိန့ၣ်ဒီး အိၣ်ဒီးဒ့ၣ်ကိၣ်ကမၣ်အဂီၢ်သ့ၣ်တဖၣ်လီၤ. တနီၤနီၤဒၣ်လဲာ် တၢ်ဆၢကတီၢ်သ့ၣ်တဖၣ်လဲၤပူၤကွံာ် တသီဘၣ်တသီဒၣ်လဲာ်လၢအဝဲသ့ၣ်အဂီၢ် တမ့ၢ်တၢ်နီတမံၤဘၣ်. ဘၣ်ဆၣ်သနာ်က့န့ၣ် ပၢ်ယွၤဧၢ, အဝဲသ့ၣ်အတၢ်အိၣ်မူပူၤ ဒ်တၢ်လၢအသးစဲဝဲတခါ ဒီးထုးဖးကွံာ်ဒီးအဝဲသ့ၣ်အသးတန့ၢ်ဘၣ်ဆၣ်သနာ်က့န့ၣ် တၢ်လၢအထုးဖးကွံာ်ဒီးအဝဲသ့ၣ်ဒုးမ့ၢ်ဒၣ်ကစၢ်ယွၤလီၤ. တၢ်မၤတခါအံၤန့ၣ်န့ၣ် ကစၢ်ယွၤဧၢ, နကကွၢ်လီၤဘၣ်က့ၤ ဒီးသူၣ်ဘီၣ်သးစၢ်သ့ၣ်တဖၣ်လၢ တၢ်စၢဃာ်တမံၤအံၤအဖီခိၣ်ဒၣ်လဲာ်န့ၣ်န့ၣ် ကမ့ၢ်ပှၤသ့ၣ်တဖၣ်လၢဒိးန့ၢ်ဘၣ်က့ၤတၢ်ထူၣ်ဖျဲးအဂ့ၤကတၢၢ် ဒီးကမ့ၢ်ပှၤသ့ၣ်တဖၣ်လၢဒိးသူၣ်လီၤဘၣ်ဒံးသးလၢကစၢ်ယွၤဘီမုၢ်တၢ်ဒိၣ်ထီၣ်လဲၤထီၣ်အဂီၢ် ပလိၣ်ဘၣ်ကစၢ်တၢ်မၤစၢၤအသိးန့ၣ်ဒီး တနီၤနီၤန့ၣ် သူၣ်ဘီၣ်သးစၢ်သ့ၣ်တဖၣ် ဘၣ်တၢ်ဖီၣ်န့ၢ်မၢဆူၣ်ကဲသုးသ့ၣ်တဖၣ် အိၣ်ဝဲဒၣ်အါမးလီၤ. တမ့ၢ်လၢအဝဲသ့ၣ်အသူၣ်စူၤသးစူၤဘၣ်. မ့မ့ၢ်တခီလၢတၢ်မၤဒံၣ်မၤနၢၤ လၢတၢ်ဆူၣ်ဆူၣ်ခီၣ်တဃာ်အဃိန့ၣ်ဒီး ဘၣ်လဲၤဝဲဒၣ်အသိးန့ၣ် တနီၤနီၤန့ၣ် ဘၣ်တၢ်ပာ်ဒ့ပာ်ကမၣ်ဒီး ဘၣ်တၢ်ဖီၣ်ဃာ်စၢဃာ်သ့ၣ်တဖၣ်အိၣ်ဝဲဒၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ ပၢ်ယွၤဧၢ, ပဃ့သကွံာ်ညါလၢကစၢ် ကစၢ်ထံၣ်တုၤကွၢ်ဖျါနဲဒၣ်လီၤ. တနံၤညါအံၤ တၢ်အိၣ်မူအတၢ်လဲၤကျဲသ့ၣ်တဖၣ်အံၤန့ၣ်န့ၣ် တမ့ၢ်လၢပကတီၤပသးအဃိဘၣ်. မ့ၢ်ဒၣ်လၢကစၢ်ယွၤဒီသဒၢပှၤအဃိန့ၣ်ဒီး တနံၤညါအံၤပအိၣ်မူဘၣ်. ဒ်န့ၣ်အသိးဒီးကစၢ်ယွၤဧၢ, နကဒီသဒၢ ဟူးဘံၣ်ကယာ်ဘၢက့ၤကစၢ်အဖိမုၣ်ဖိခွါကိးဒံနီၢ်ဂၤဒဲးလၢအလီၢ်အကျဲအသနၢၣ်ဒၣ်ဝဲ, ကစၢ်ယွၤက့ၤကွၢ်ပၢဆှၢက့ၤအီၤတဂၤဘၣ်တဂၤလၢအိၣ်ဆိးလီၢ်ကျဲလၢတၢ်ကွၢ်ဆၢၣ်မဲာ်သ့ၣ်တဖၣ်လၢတဒ်သိးလိာ်သးအဖီခိၣ်န့ၣ်တက့ၢ်. ဒ်န့ၣ်အသိး ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တနံၤညါအံၤ ယွၤအပှၤဂီၢ်မုၢ်သ့ၣ်တဖၣ်ဒီးဆၢကတီၢ်တနံၤအံၤ ဟဲဒီးပာ်ဖှိၣ်သကိးဒီးဘူၣ်သကိးဘါသကိးကစၢ်လၢဆၢကတီၢ်နံၤအံၤအဖီခိၣ်ကိးဒံနီၢ်ဂၤဒဲး, ကစၢ်ယွၤအတၢ်ဆိၣ်ဂ့ၤတမံၤဃီ ကဘၣ်လၢ်ဘၣ်က့ၤလၢအဝဲသ့ၣ်အတၢ်အိၣ်မူပူၤ, ဒ်အတၢ်ဟဲဒီးအတၢ်က့ၤကမ့ၢ်တၢ်လၢအလီၤဆီ, ဒ်န့ၣ်အသိးပှၤလၢ တီခိၣ်ရိၣ်မဲဟံးန့ၢ်တၢ်ဆၢကတီၢ်တၢ်ရဲၣ်တၢ်ကျဲၤလၢဟးဒီးဆၢကတီၢ်နၣ်ရံၣ် ကိးဒံနီၢ်ဂၤဒဲး ပှၤလၢဆှၢပှၤလၢတၢ်ဒ့ဒိတၢ်ဒိတၢ်ဂီၤမူ ပသးစၢ်တၢ်အိၣ်ဖှိၣ်သရၣ်လၢအပၢလီၤဆ့ၣ်နီၤကိးဒံနီၢ်ဂၤဒဲး အလီၢ်အကျဲသနၢၣ်ဒၣ်ဝဲဃုာ်ဒီး ပဝဲသရၣ်လၢအတၢ် အုၣ်သးဖီခိၣ်ဒၣ်လဲာ်န့ၣ် ကစၢ်ကဆိၣ်ဂ့ၤဘၣ်က့ၤအီၤ, ဒီးပဝဲကိးဒံနီၢ်ဂၤဒဲး ယွၤတၢ်ဆိၣ်ဂ့ၤတမံၤဃီ ကလီၤကဒုဘၣ်လၢပဝဲတဂၤဘၣ်တဂၤလၢပတၢ်အိၣ်မူပူၤကသ့နီၣ်န့ၣ်, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. သူၣ်ဘီၣ်သးစၢ်သ့ၣ်တဖၣ် အတၢ်လိၣ်အတၢ်မိၣ်န့ၢ်သးလီ တၢ်ကီတၢ်ခဲသ့ၣ်တဖၣ် ပမ့ၢ်တထံၣ်ထုကဖၣ်ဖျါဘၣ်ဆၣ်သနာ်က့န့ၣ် ကစၢ်ထံၣ်ထုကဖၣ်ဖျါန့ၢ်ဒၣ်လီၤ. ယွၤဧၢ, မၤလၢမၤပှဲၤဘၣ်က့ၤန့ၣ် အဝဲသ့ၣ် အတၢ်ကီတၢ်ခဲ အတၢ်တိာ်တၢ်မုၢ်လၢ်တၢ်လီၤပျံၤလီၤခဲလၢာ်ဒီး ယွၤကလူလီၤဂာ်လီၤဘၣ်က့ၤတၢ်လုၢ်တၢ်ပှ့ၤတၢ်စုထူထူတီတီ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပဃ့သကွံာ်ကညးထီၣ်တၢ်လၢဟးထီၣ်ဆၢကတီၢ်နၣ်ရံၣ်အံၤလီၤ. ပၢ်ယွၤတမ့ၢ်တၢ်လၢတၢ်ပှဲၤဘၣ်အဒိၣ်ကတၢၢ်ဒီး ပစံးဘျုးက့ၤဒၣ်ကစၢ်လၢအိၣ်ဒီးပှၤလၢပတၢ်ဘူၣ်တၢ်ဘါတဘျီညါအံၤ, စးထီၣ်လၢအခီၣ်ထံးအခၢၣ်သးတုၤကတၢၢ်လၢသးအဂ့ၢ်အဂီၢ်ဘၣ်ဘျီးဘၣ်ဒါ ဒီးတၢ်ခဲလၢာ်ခဲဆ့န့ၣ် ဝံၤဝဲဒၣ်လၢယွၤအလၤကပီၤအဃိန့ၣ်ဒီး ပစံးဘျုးက့ၤကစၢ်, ဒီးပဃ့သကွံာ်ကညးတၢ်လၢဆၢကတီၢ်နၣ်ရံၣ် တမ့ၢ်လၢပတၢ်ဂ့ၤဘၣ်, တၢ်လိၣ်တၢ်လီၤပျံၤလီၤဟိသ့ၣ်တဖၣ်အိၣ်ဝဲဒၣ်အါမးလီၤ. ပှၤဃိသုစီဃုာ်ပသူၣ်ကံၢ်သးလဲ သးကညီၤတၢ်နုာ်ဃာ်ကစၢ်သးမုၢ်စီဆှံလၢပပူၤ, သးကညီၤဘိၣ်ဘံဃာ်ပှၤလၢကစၢ်ခရံာ်အသွံၣ်စီဆှံယွၤလီၤလၢပဂီၢ်, ခဲလၢာ်ပဃ့ထဲလၢနပှၤသးဘိယ့ၣ်ၡူးခရံာ်မံၤလီၤ ပၢ်အိၣ်လၢမူခိၣ်, အၤမ့ၣ်. ကနၣ်စၢ်ဧၢ, ကနၣ်စၢ်ဧၢ, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ဒုးလၢဒုးပှၤခီဖျိပှၤနစၤရ့းဖိယ့ၣ်ၡူးခရံာ်အံၤန့ၣ်, ဒ်ပနၢ်ဟူဘၣ်တဟါညါအံၤ, တၢ်သ့ၣ်ညါဒီးတၢ်လဲၤသကိးတၢ်ဒီးခရံာ်အတၢ်လီၤဆီအသိးန့ၣ် ယွၤတၢ်ဆိၣ်ဂ့ၤကလီၤဘၣ်လၢပဝဲခွါ ဖိဆၢသရၣ်လၢဟ့ၣ်ခီဟ့ၣ်နီၤသူၣ်စၢ်သးဘီၣ် ဒီးပဝဲတဂၤဘၣ်တဂၤဒီးဃုာ်ဒီးဟံၣ်ဖိဃီဖိ ခရံာ်တၢ်အိၣ်ဖှိၣ်လၢအမၤသကိးတၢ် ဃုာ်ဒီးသးစၢ်တၢ်အိၣ်ဖှိၣ်သရၣ် ဃုာ်ဒီးဒူၣ်ဖိထၢဖိ လီၤဆီဒၣ်တၢ်ကျဲးစၢးကရဲခိၣ်လၢမ့ၢ်ဝဲဒၣ်ပုၢ်ဒ့မုၣ်ထူဖီလၢအဖံဘၣ်ကွဲးကါအမဲာ်ချံမ့ၢ်ဂ့ၤ ဒ်န့ၣ်အသိး ဘါထုကဖၣ်စ့ၢ်ကီးလၢနဲၣ်ရွဲၣ်ဒီးပှၤလၢအမၤသကိးတၢ်ကရူၢ်ခိၣ်နၢ်ကိးဒံနီၢ်ဂၤဒဲး, ဃုာ်ဒီးတဟါညါတၢ်ပိာ်ထွဲအခံလၢမ့ၢ်ပၢ်သ့ၣ်တဖၣ်တၢ်မၤလိလၢကလီၤဘၣ်လၢညါဃံလၤအၡ့, ဒ်န့ၣ်အသိး ယွၤပှၤမုၣ်လၢအိၣ်လၢသရိာ်စိမိၤပူၤ လၢဘူၣ်ထီၣ်ဘါထီၣ်ယွၤလၢသရိာ်စိမိၤပူၤ Zoom meeting, Facebook Live Stream, YouTube ကိးဒံနီၢ်ဂၤဒဲးအလိၤ, တၢ်မူလၢအပၢဒံးထံကလ့ၢ်ဒံးမဲာ်အသိး မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲကနံၣ်အံၤဒီးဆူညါ အစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်.